ကဲ ခါလီၤန့ၣ် ပကဆဲးလဲၤကဒီးလၢ အကိာ်ခံန့ၣ် ဖဲမုၢ်ကီးပတဲန့ၣ်လၢ မၤနၢၤပျီလီၤ ဒီးဟဲက့ၤထီၣ်လၢကီၢ်မူရၤ, ကီၢ်မူရၤန့ၣ် ခီဖျိလၢ အအိၣ်တ့ၢ်တလိၣ်ဖိဒီးပှၤခးနၢၤကျိဖးဒိၣ်ဒီး တုၤဒၣ်ပှၤသုးဖိသ့ၣ်တဖၣ်တူၢ်တန့ၢ်ဘၣ် တဲဝဲဒၣ်လၢပှၤဟဲခးဒီး ကျိလၢအဘၣ်ဒီးအနုၢ်မံၤဘၣ်သ့ၣ်မတၤသ့ၣ်ပာ်လီၤန့ၣ် အကဲဝဲ ဖဲဖဲန့ၣ် လၢခံလၢပှၤဆိးက့ၤ, ဒီးဖဲန့ၣ် ပှၤက့ၤသူၣ်ထီၣ်ဆီလီၤဝဲဒၣ်မၤနၢၤပျီအသီလၢပကိးလၢ အလီၢ်ခၢၣ်သးန့ၣ် တၢ်လီၢ်အဆိကတၢၢ်ဖဲလဲၣ်တီၤလဲၣ်. အတၢ်လီၢ်အဆိကတၢၢ်န့ၣ် အကဲဝဲ ဘၣ်အကဲအိၣ်တတီၤခံတီၤညါ လၢဝဲန့ၣ် ဝါခၣ်လီၤလီၤန့ၣ်န့ၣ် ပှၤမၢယလဲၤဃုထံၣ်က့ၤဝဲသုးက့နွံအပှၤန့ၣ် ယလဲၤန့ၣ်ယါ ပလဲၤဖဲကနဲလ့န့ၣ် ကနဲလ့န့ၣ် ပလဲၤန့ၣ် နာ်က့သုးက့ဃုအီၣ်ဝဲယီၢ် ယတသ့ၣ်ညါကလဲၣ် ပလဲၤဒၣ်န့ၣ် အိၣ်ဝဲဒၣ်သ့ၣ်ပှၢ်ရူဘျၢၣ်နၤ သုးခိၣ်ကျၢၢ်ဘိးမၠါအိၣ်ဖဲန့ၣ်နၤ ဝံၤလီၤန့ၣ် ဗိုလ်မှူးတီလးသ့ၣ်န့ၣ်အိၣ်ဖဲန့ၣ် ဝံၤလီၤန့ၣ် ဗိုလ်မှူးတီလးအပျဲၢ်လၢညါတၢ်ဖိသရၣ်ဒီး ပကိးသရၣ်ဘှါဒိၣ်န့ၣ် အအိၣ်ဖဲန့ၣ်လီၤ. လီၤဒ်ယလဲၤဃုဂ့ၤဝဲန့ၣ် ယလဲၤဃုဂ့ၤပပှၤဒီးသုးရ့ၣ် 21 ပှၤ လၢအသုးခိၣ်သုးနၢ်န့ၣ် ပဟဲက့ၤကိးဒီး ဟဲက့ၤ လၢအဝဲအဘၣ်ဟဲက့ၤဆိရၢန့ၣ် ပဟဲက့ၤကိးဒၣ်ယဲတဂၤခံဂၤ နာ်က့လၢအပှၤလၢပှၤသုးဖိဒီးအဝဲ ပှၤလၢအဝဲန့ၣ် အဂၤတဖၣ်န့ၣ်န့ၣ် ပမၢက့ၤလီၤကဒါလၢသုးက့ဃု လၢဖီနၢမူပၤလၢဟဲက့ၤကဒါလၢတန့ဆါကီၢ်ဆၣ်လဲၣ်န့ၣ် ဟဲက့ၤတခီလီၤ ဟဲက့ၤခီအံၤဝဲန့ၣ် ကးကျဲလၢကီးကရံးအဖီခိၣ်န့ၣ် အိၣ်ဝဲဒ်န့ၣ် ဒီးပသ့ၣ်ညါဖဲန့ၣ်ဂၤ အိၣ်ဖဲကနဲလ့ဒီး ကနဲလ့လီၤန့ၣ်မးန့ၣ် လၢခံလီၤန့ၣ် အက့ၤပျီကဒါက့ၤလၢ အဝဲန့ၣ်နၤ ထံကပျၢၤဒီး သဝီတီ သဝီတီန့ၣ် ပှၤကိးယၤလီၤ ထံဃီခံဂၤ အိၣ်ဒ်န့ၣ် ကဲ မ့မ့ၢ်ဖဲဖဲန့ၣ်န့ၣ် အဝဲဟဲက့ၤပျီဝဲကနဲလ့န့ၣ် အအိၣ်ဘၣ်ဝဲမ့ၢ် ဖးယံာ်ညါယံာ် အကဲဝဲဒၣ်ဖဲန့ၣ် ဖဲဖဲန့ၣ် ပကတဲလၢ ကနဲလ့န့ၣ် ပှၤပာ်ဝဲဒၣ်လၢ ကသိး အဝဲဒၣ်အဝဲသ့ၣ်တၢ်လီၢ် ဒီးလၢခံန့ၣ် ပှၤနုာ်လီၤခးလီၤဒ်န့ၣ် ပယီၤဟဲခးတထံၣ်ဒၣ် ပယီၤဟဲခးဝဲ ဖဲလါမးဆံန့ၣ် ပယီၤဟဲခးန့ၣ် ဘၣ်ယၤန့ၣ် မ့ၢ်ယတိၢ်ဒုတန့ၢ်ဘၣ် ဘၣ်ယၤဝဲသုးခိၣ်ပိာ်မုၣ်အပုၢ်လၢညါ အဝဲန့ၣ် အိၣ်ကၠိလၢထံသ့ၣ် အထူဃုာ်ဘီဒီးပှၤဝဲ သုးခိၣ်ကျ့မူ ဝဲကၠီၤကျ့မူန့ၣ် ဘၣ်ယၤသံဖဲကနဲလ့တၢ်ဒုးဖဲန့ၣ်တခီတခီလီၤ. အကဲဝဲန့ၣ် ယဘၣ်ယနီၣ်န့ၣ် အကဲဝဲ ပှၤဟဲခးဖဲ ဝံၤလၢခံန့ၣ် ပကတဲပှၤသုးဖိသ့ၣ်တဖၣ်နာ်က့သံဘၣ်ဒိအိၣ်ယံာ်ဒီး လၢခံန့ၣ်ပှၤပျီဒီးဖဲလဲၣ် ပှၤပျီလၢ ဝဲသုးက့ဃုန့ၣ် လၢမ့ၢ်ပှၤအိၣ်လၢသုးက့ဃုလၢကနဲလ့န့ၣ် ပှၤပျီဒီးဖဲလဲၣ် လၢဝံၤလၢခံဧါ အိၣ်လၢကနဲလ့ ကနဲလီၤက့ၤပျီလၢဝံၤလၢခံ ဝံၤလၢခံန့ၣ်ဟဲက့ၤလၢခံဟီ ဝံၤလၢခံဒီးကနဲလ့န့ၣ် ပှၤဆီလီၤပှၤညီလံ နာ်က့တပာ်ဘၣ် အက့ၤပျီလၢဝဲန့ၣ်ဟီ လၢဝဲန့ၣ် စခါ လၢဝဲထံကပျၢၤဟီ သုးခိၣ်ကျၢၢ်န့ၣ်အိၣ်လၢထံကပျၢၤ ကသိးလၢဝဲန့ၣ် ဖုတၢ်မျၢ်ဘီဒီး အဝဲဝဲၤဒၢးဒီး ဝဲၤလီၢ်သ့ၣ်န့ၣ်န့ၣ် အိၣ်လၢဝဲန့ၣ်ထံဃိးခံ လၢဝဲန့ၣ်စခါသံန့ၣ် သဝီသီန့ၣ် န့ၣ် အဝဲဆီလၢယိၤကီၢ်ဆၢလၢတနီၤက့ၤလီၤ လူၢ်အပူၤလၢဖး န့ၣ် အိၣ်လၢဖိဖးတၢ်ပၢနီၤ လၢအိၣ်ဖးတၢ်ပၢနီၤ ဘၣ်မနုၤလဲၣ်န့ၣ် ဖဲန့ၣ်န့ၣ် သးဝါခးဝဲၤဒၢးက့ၤအိၣ်ဖဲန့ၣ်န့ၣ် အဝဲဖု ကစၢၢ်ဒိၣ်န့ၣ် အကဲဝဲပၢဆှၢသုးဝဲခိၣ်ကျၢၢ်မး လၢညါပှၤကိးလၢဝဲၤဒၢးခိၣ်ခိၣ်ကျၢၢ်မး အမၤလီၤဝဲဒၣ်သုးက့နွံဝဲၤဒၢးခိၣ်ခဲလၢာ်ဘၣ်လဲၤထီၣ် ဝဲတၢ်မၤလိလၢဘၣ်ဘှီဘၣ်က့ၤဝဲသုးဖိစရီ အဝဲန့ၣ်တၢ်ပာ်ဖျါတၢ်ကွဲးအီၤကလဲၣ်ကလဲၣ် ခီပညီမိၢ်မၤသ့ၣ်တၢ်လီၤန့ၣ် ယလဲၤဖဲန့ၣ်ဒံး ဝဲသုးက့နွံအခၢၣ်စးန့ၣ် ယလဲၤလီၤန့ၣ် ယလဲၤဖဲစခါသံန့ၣ်ဒီး ဖဲန့ၣ်ခါန့ၣ် အဝဲပတဲလၢသုးဝဲၤလီၢ်ခိၣ်သ့ၣ်အိၣ်ဖဲန့ၣ် နသုးခိၣ်ကျၢၢ်န့ၣ်အိၣ်လၢထံကပျၢၤ ဖဲဝဲၤလၢခံန့ၣ် တၢ်မၤသုးက့ယဲၢ်န့ၣ်ဖဲန့ၣ်လီၤ အကဲဝဲဒၣ်ဖဲန့ၣ်ခါန့ၣ်န့ၣ် ပှၤအိၣ်ပြါမး အကဲဝဲဒၣ် ကနဲလ့လီၤန့ၣ် ကနဲလ့လီၤန့ၣ် အဝဲသ့ၣ်ပှၤသုးထီၣ်လၢဝဲၤလၢခံလီၤန့ၣ် ဖဲန့ၣ် ဝဲသုးခိၣ်ကျၢၢ်ကိးထံၣ်ဝဲဒၣ်ဝဲန့ၣ် ဝဲန့ၣ်ဖု တီလးဒီး ဖုတီလးလီၤန့ၣ် အကဲဝဲဒၣ်အိးထီၣ်န့ၢ်ဝဲသုးက့ယဲၢ်မး သုးက့ယဲၢ်န့ၣ် စးထီၣ်အိးထီၣ်သးဖဲန့ၣ်မး အဝဲသုးက့ယဲၢ်န့ၣ် အိးထီၣ်ပာ်အိးထီၣ်ဖဲ ဝဲၤလၢခံ ဝဲလါအ့ဖြ့ၣ်န့ၣ်ဒီး လါအ့ဖြ့ၣ်န့ၣ် အဝဲဘၣ်လၢပာ်ဖှိၣ်ဝဲဒၣ်သုးရ့ၣ် 101, 102 ဒီး 103 မး ဘၣ်လၢန့ၣ် 102 န့ၣ် လၢညါကဲသုးရ့ၣ် 20 မး တၢ်ဆီတလဲက့ၤလၢသုးရ့ၣ် 102 ဘၣ်လၢန့ၣ် လီၢ်ခၢၣ်သးဟံးကဒါက့ၤဝဲဒၣ် ဝဲလၢအအိၣ်မး နီၢ်နီၢ်တၢ်ဒူၣ်န့ၣ်န့ၣ် အကဲသုးရ့ၣ် 101 မ့ၢ်သုးရ့ၣ် 102 န့ၣ် သုးက့နွံအသုးရ့ၣ်လီၤ အဝဲသုးခိၣ်ကျၢၢ်ဘိးမၠးဟံးဘျ့ဘျီ ဒုးကဲထီၣ်ဝဲဒၣ်လၢ အဝဲန့ၣ်သုးက့ ဒီးသုးက့ခိၣ်န့ၣ် ဖဲန့ၣ်အပာ်လီၤဝဲဖုတီလးမး ဒီးသုးက့ဒုးယၤခိၣ်န့ၣ် အကဲဝဲဒၣ်တၢ်သိၣ်လိဝဲကျိၤ တၢ်သိၣ်လိလီၤဆီ အဝဲန့ၣ် ဝဲန့ၣ်အသုးမူဒါခိၣ် အဝဲန့ၣ်ဖုဘီဒီးခဲ အဝဲန့ၣ်အကဲဝဲဒၣ်ဝဲန့ၣ် ဒုးယၤခိၣ်ဒီး အိၣ်ဝဲဒၣ်န့ၣ် ကဲ 1900 ဖဲန့ၣ် ဖဲမ့ၢ်တဲန့ၣ် 1995 န့ၣ် ပယီၤဟဲကထီၣ်ဖဲ အဝဲဟဲက့ၤပာ်မၤနၢၤပျီဖဲ ကနဲလ့ ပှၤခးကနဲလ့လီၤက့ၤပျီလၢဝီၤလ့ၤခံ, ဝီၤလ့ၤခံပှၤထီၣ်ခးဒီးဘျီန့ၣ် အလဲၤပျီဖဲလဲၣ်. ဝဲလၢခံ ဒီးပှၤထီၣ်ခါဒီးပတဲန့ၣ် က့ၤပျီဒၣ်လၢ အဝဲထံကပျၢၤသ့ၣ်မတၤ က့ၤပျီထံကပျၢၤ ထံကပျၢၤလီၤ က့ၤထံကီၢ်ခံ လၢခံ ပှၤမၤ Congress တဝီဒံးမး လၢအဝဲဟိ လၢသုးက့ဃုအဝီန့ၣ် နကဲန့ၣ် နတဲန့ၣ် ဖဲန့ၣ်န့ၣ် တၢ်ဂ့ၢ်လၢဘၣ်တဲန့ၣ် အိၣ်ဒံးတမံၤဒံး အကဲဝဲဒၣ်ဖဲတၢ်ဝဲန့ၣ် စးကူမၤကူအဆၢကတီၢ်န့ၣ်န့ၣ် ကသိးဝဲန့ၣ် ပတဲလၢ DKBA န့ၣ် ဟဲထီၣ်သုးထီၣ်သးတုၤလၢသူမှဲနံၤလံ. ကသိးလၢဝဲန့ၣ် မဲၣ်တရံးဟီၣ်ကဝီၤသ့ၣ်မတၤသ့ၣ် လၢမဲၣ်လးဟီၣ်ကဝီၤသ့ၣ် ဒီးလၢဝဲန့ၣ် ပတဲလၢ ခဲအံၤကိၢ်ကိၢ်န့ၣ်သ အကဲဝဲလၢညါကီၢ်မူရၤဟီၣ်ကဝီၤန့ၣ် သုးခိၣ်ဆံသူၣ်န့ၣ် ဟဲထီၣ်အိၣ်လီၤန့ၣ် စးထီၣ်ဖဲန့ၣ် တၢ်ဘံဘူရၣ် အကဲဝဲပှၤဟဲထီၣ် ဝဲန့ၣ် ဒွဲၣ်ဝဲဒၣ် ဝဲဒဲကဝီၤန့ၣ် ဘၣ်စးထီၣ်ဝဲကသိး 95 လီၤ. အကဲဝဲဒၣ်န့ၣ် ဒဲကဝီၤသ့ၣ်မတၤသ့ၣ်န့ၣ် တကးဒံးဘၣ်န့ၣ် တၢ်ဘၢၣ်စၢၤန့ၣ် ဖဲမဲၣ်လးန့ၣ်န့ၣ် သုးခိၣ်မီၤစိဒီးသုးခိၣ်မီၤတိ DKBA သုးခိၣ်မီၤစိဒီးမီၤတိန့ၣ် ဟဲခးသံဝဲဒၣ်ဖုတရူၢ်ဖဲ ဝဲဘဲကျိးန့ၣ်ဒံး နာ်က့လၢတၢ်ကွဲးနီၣ်ကွဲးဃါဘိန့ၣ် ယတထံၣ်ဘၣ်ကွဲးအါမး အဃိန့ၣ် အဒဲးဒ်တိၢ်တန့ၢ်ဘၣ် နာ်က့ဆၢကတီၢ်ဝဲန့ၣ်လီၤ. ဝဲဖုတရူၢ်န့ၣ်သံဖဲန့ၣ် ဝဲလၢ မီၤစိဟဲခးသံအီၤန့ၣ် ကဲအိၣ်ဝဲ နနီၤဘၣ်ဒံးအသးနအိၣ်ဘဲကျိးလီၤ အကဲလၢတဝါထံဝါဘၣ်ဒံးဧါ. ကဲမ့ၢ်ဒ်န့ၣ် ဖဲန့ၣ်ဝံၤလီၢ်ခံန့ၣ် အဝဲဒၣ် ပှၤက့ၤပာ်က့ၤဝဲဒၣ် အဝဲလီၢ်ခိၣ်သ့ၣ်လၢထံကပျၢၤသ့ၣ်လၢ အဝဲထံဃီခံသ့ၣ်နီၤ ကဲ 95 န့ၣ် ဖဲန့ၣ် အဝဲပကတဲက့ၤအိၣ်ဘူးလၢမနုၤန့ၣ် ပှၤက့ၤမၤကဒါဒီး Congress တဝီဒီး လၢ 11 ဝီ Congress န့ၣ် ပှၤလဲၤမၤတၢ်လီၢ်ဖဲလဲၣ်န့ၣ် လၢဝဲန့ၣ် မဲၢ်တရီထၣ် ဘၣ်မနုၤလဲၣ်န့ၣ် အကဲဝဲဒၣ်မ့ၢ်ကတဲဝီလ့ၣ်ခံန့ၣ် ဝဲပယီၤ ပှၤအိးထီၣ်ဝဲသုးရ့ၣ် 102 ဝဲ 100 ဝဲန့ၣ်သၢလၢသုးက့ယဲၢ်လံမ့ၢ်ယါ ဒီးစးထီၣ်ဖဲန့ၣ် ပယီၤထီၣ်ခး ပယီၤထီၣ်ခးလီၤန့ၣ် ပှၤပျီဆူ ဝီလ့ၣ်ခံဒီးဆူထံကပျၢၤန့ၣ် ဒီးန့ၣ် လၢသုးက့ဃုဟီၣ်ဝီ လၢသုးက့ဃုအဝဲၤလီၢ်ခိၣ်သ့ၣ်န့ၣ် အဝဲန့ၣ် ဖလူလီၤဝ့ၤလီၢ်ခံန့ၣ် အဝဲသ့ၣ်န့ၣ် အသုးက့ခိၣ်န့ၣ် အတက့ၢ်အိၣ်လၢ ဝဲန့ၣ် ဂီၤကျိးလၢဝဲန့ၣ် ဘူးလၢကၠီထၣ်လံန့ၣ်ပာ်လီၤ. အဃိန့ၣ်ဒီး မဲၢ်တရီထၣ်အဝဲ ဖဲန့ၣ်တၢ်လီၢ်ဖဲန့ၣ်န့ၣ်န့ၣ် ကသိးဝဲန့ၣ် ကၠီထၣ်သ့ၣ်မတၤသ့ၣ်န့ၣ် ဝံချၢၣ်သ့ၣ်မတၤသ့ၣ်န့ၣ် ပယီၤ ခီၣ်တဃာ်ဟီၣ်ကဝီၤန့ၣ် ပယီၤတထီၣ်ဒံးဘၣ်န့ၣ် လီၤန့ၣ် အကဲဝဲ အဝဲဟံးတၢ်ဘံၣ်တၢ်ဘၢန့ၢ်အဃိန့ၣ်ဒီး တၢ်လဲၤမၤ Congress အဝဲ 11 ဝီန့ၣ်ဖဲန့ၣ်မး ဘၣ်ယဖဲတၢ်တဝီန့ၣ် တချုးပှၤမၤ Congress ဘၣ် မ့ၢ်တဘျီဃီဖဲန့ၣ်န့ၣ် ပှၤမၤဃုာ်ဒီးကလုာ်ဒူၣ်ဖိမ့ၢ်ဒီး ကီၢ်ပယီၤ ပှၤဟဲထီၣ်သ့ၣ်တဖၣ်န့ၣ် တၢ်အိၣ်ဖှိၣ် တၢ်အိၣ်ဖှိၣ်တခါ ပကိးဒၣ်လၢမဲၢ်တရီထၣ် ဝဲန့ၣ် မဲၢ်တရီထၣ်ဝဲန့ၣ် လၢဃံဃာ်ဒီး ကဲဝဲဒၣ်တၢ်တခါန့ၣ် ဘၣ်မနုၤလဲၣ်န့ၣ် အိၣ်ဝဲဒၣ်န့ၣ် တၢ်လၢအရ့ဒိၣ်လၢပသ့ၣ်နီၣ်တခါန့ၣ် အခီပညီဒုၣ်ဒါမ့ၢ်ကိးထံၣ်န့ၣ် ပကလဲၤထံၣ်လၢသုံးပွင့်ဆိုင်မး ပှၤတနီၤနီၤ အဝဲတဲတၢ်ဘၣ်ဃးသုံးပွင့်ဆိုင်န့ၣ် အခီပညီပတလဲၤလၢတဒူၣ်အိၣ်ဖိဘၣ်မး အခီပညီန့ၣ် ကလဲၤဝဲဒၣ်ဒီး အဝဲဒၣ်ကလုာ်ဒူၣ်ဖိတဒူၣ်ဒီးလၢအဝဲဒၣ်ကီၢ်ပယီၤ democracy ပှဲၤတဒူၣ် ဒီးပယီၤသုးတဒူၣ် ကဲသၢဒူၣ်နီၤ ကဲဝဲဒၣ် ခဲန့ၣ်ဘၣ်လၢ အဝဲသးစွ့အပၢတၢ်ကၠိ ကဲမ့မ့ၢ်ယၤန့ၣ် ပက့ၤကွၢ်က့ၤဒီးလၢ အဝဲဒၣ်ဖဲန့ၣ်န့ၣ် ပနၢ်ဟူဘၣ်စ့ၢ်ကီးလၢ ဒ်သိးဖုမုၢ်ဒုတဲဝဲဒၣ်လၢ ဖဲတၢ်ကဲထီၣ်သးဖဲ မၤနၢၤပျီလီၤဝံၤဒီး ခိၣ်နၢ်တနီၤနီၤန့ၣ် ပကတဲဃုာ်ညါဖဲ ပာ်ဒ့ၣ်ပာ်ကမၣ်ဖုဘိမၠးလၢ ကဲဝဲဒၣ်လၢ မၤနၢၤပျီလီၤန့ၣ် လၢအဃိသ့ၣ်မတၤသ့ၣ်ဒီး ဖဲန့ၣ်ပှၤဘၣ်သးလၢအပျိာ် ဖဲန့ၣ် ဖဲတၢ်ဃုထၢတဘျီန့ၣ် ဘၣ်ဃးဖုဘိမၠး အပာ်ထီၣ်ကျိဖုၣ်လၢစပွဲခိၣ် အဝဲတဲဝဲဒၣ်နီၢ်နီၢ်န့ၣ် ကၢ်သိးယဖးလၢတၢ်ကွဲးန့ၣ် အစပွဲခိၣ်န့ၣ် အပာ်ထီၣ်န့ၣ် လၢအမဲာ်ညါတစဲးဒ်နာ်က့န့ၣ် အတသးမံဘၣ် ပှၤအိၣ်တဒူၣ်န့ၣ် လၢပှၤတဲအီၤတဒူၣ်န့ၣ် ဖဲတၢ်တဘျီန့ၣ် ပှၤကိးဝဲ 11 ဂၤ 11 ဂၤန့ၣ် လၢကီၢ်ဝါကျိာ်န့ၣ် အကိးယါလဲၣ် အဝဲဒၣ်တၢ်ဂ့ၢ်ခါန့ၣ်န့ၣ် တၢ်လဲၣ် ဖဲန့ၣ်ဂၤသုးက့နွံခိၣ်န့ၣ် အကလဲၤထီၣ်ဝဲန့ၣ် Congress ဒီး Congress န့ၣ် လီၤဒုး ယလဲၤဆှၢအီၤ ယလဲၤဆှၢအီၤ လဲၤဆှၢတုၤလၢဝဲပၢချၢ လီၤတုၤလၢအတၢ်လီၢ်န့ၣ်လီၤ ပဟဲက့ၤလီၤ ပဟဲက့ၤတၢ်ဘၣ်လၢ အဝဲမၢယက့ၤအိၣ်ဒီးဝဲဘိၣ်မူယီၤနီၤ ဖဲန့ၣ်ခါန့ၣ် အဝဲန့ၣ် ဘၣ်လၢန့ၣ် အဝဲမ့ၢ်တအိၣ်န့ၣ် သုးက့နွံဘိၣ်မူယီၤဘၣ်ထဲမး ယဟဲက့ၤအိၣ်ဒီးဘိၣ်မူယီၤလီၤဒုး လၢခံလီၤဘိၣ်မူယီၤန့ၣ် တဲပျဲယၤ တဲ ပြဿနာ ထီၣ်လံနၤ တဲဝဲ ကဲလၢဝဲသုးက့ဃုန့ၣ် ကဲဝဲဒၣ် ဝဲန့ၣ် ပတဲလၢတၢ်ဂ့ၢ်ကဲထီၣ်သးလၢပှၤကသ့အါနၤမနုၤမနုၤ တဲပျဲဝဲဒ်န့ၣ် နဒီးပနၢ်ဟူလၢခံသုးခိၣ်ကျၢၢ်ပှံထီၣ်တၢ်လီၤဒီး ပာ်လီၤကျိပာ်လီၤဝါဒ်န့ၣ် ပှၤတဲလီၤနာ်က့ဒီး ပတမ့ၢ်လၢပထံၣ်ဘၣ် အဝဲကျီၢ် အဝဲနဘျီတထံၣ်ဘၣ် ဘျီနၢ်ဟူဒ်န့ၣ်လီၤမး နကပသ့ၣ်ညါတခါန့ၣ်န့ၣ် အကိးဝဲဒၣ်လၢ IPC မး Immediate Program Command မး အကဲဝဲဒၣ်န့ၣ် အတီၣ်ထီၣ်ဝဲဒၣ်န့ၣ် အပှၤ ဝဲန့ၣ်အခိၣ်န့ၣ် ဝဲဒၣ်ဖုရွှေစၢ ဝဲဒၣ်န့ၣ် ပတဲလၢန့ၣ် ပဒိၣ်ထူထူလ့သ့ၣ် ပဒိၣ်ဒ့ဝ့ၣ်ထီသ့ၣ် ဝဲပဒိၣ်ယိၤရှူသ့ၣ် ပ ပှၤဝဲန့ၣ် ပဒိၣ်ယွၤၡၢယၤဟဲဒီး ဘိၣ်ရီၣ်စၢၤသ့ၣ်မတၤသ့ၣ် ပှၤဒူၣ်န့ၣ် အပၢ်ပှၤကညီအဂၤ 19 ဂၤ အဂၤ 10 အဝဲလၢန့ၣ်မ့ၢ်အကဲဝဲ ပှၤလၢပှၤကူၣ်ဘၣ်ကူၣ်သ့လဲၤလဲၤလီၤ သရၣ်မၤတၢ် Doctor မၤတၢ်သ့ၣ်မတၤသ့ၣ် ပၣ်ဝဲန့ၣ်ခဲလၢာ်လီၤ. အဝဲပဒိၣ်ကီၢ်စိသ့ၣ် နၤဒ်ယတိၢ်အမံၤဒ်တန့ၢ်ခဲလၢာ်ဘၣ် နၤပှၤဒူၣ်န့ၣ်ပၣ်လီၤ အကဲပှၤလၢ အကဲအလူၤလၢ်တၢ်စၢ်မ့ၢ် ကၢ်သိးနတဲမ့ၢ်ကန့ၣ် အကဲအဝဲသ့ၣ်ထံၣ်လၢအကဲဝဲဒၣ်လၢ မၤနၢၤပျီလီၤန့ၣ် အကဲ ခီဖျိလၢသုးခိၣ်ကျၢၢ်အဝဲန့ၣ် အခီပညီ handle ဝဲန့ၣ် ကမၣ်တစဲး ကမၣ်အဖီခိၣ်န့ၣ်မ့ၢ် အခီပညီ ဒီးတၢ်သူဝဲတၢ်စုဆူၣ်ခီၣ်တကးလၢ ဒုးကဲအဝဲန့ၣ် တၢ်ခးလိာ်သးယၤန့ၣ် လီၤန့ၣ် ပတဲယၤန့ၣ် တၢ်ပာ်ဒ့ၣ်ဘၣ်အိၣ်ယၤလီၤန့ၣ် အဝဲသ့ၣ်န့ၣ် အဝဲန့ၣ်အိးထီၣ်ဝဲဒၣ် IPC တခါန့ၣ်ဒီး အဝဲ immediate peace immediate အဝဲန့ၣ် program command န့ၣ် အကဲဝဲဒၣ် လီၤဒီးသုးခိၣ်ကျၢၢ်သ့ၣ်ညါလီၤန့ၣ် သးတမံအဖီခိၣ်ဒီး ကဲထီၣ်ဝဲဒ်န့ၣ် လီၤန့ၣ် တုၤလၢတၢ် အဝဲတၢ်မၤဝဲဒၣ်အဝဲ Congress ဘျီန့ၣ်န့ၣ် အခီၣ်ထံးန့ၣ် ပှံၢ်ထီၣ်တၢ်ဖးဒိၣ်လၢ ခီပညီန့ၣ် တအဲၣ်ဒိးဟ့ၣ်နုာ်ဝဲဒၣ်လၢ ပှၤသ့ၣ်တဖၣ်န့ၣ်လၢ တၢ်ဃုထၢလၢၤဘၣ် သနာ်က့လၢခံအသးခုလီၤလီၤဒီး ပှၤက့ၤထီၣ်တၢ်အိၣ်ဖှိၣ်တနီၤဒံး နာ်က့ဒီး ပမ့ၢ်တဲတၢ်ကတိၤလၢာ်န့ၣ် ဖဲန့ၣ်န့ၣ် တၢ်ဃုထၢဘျီဝဲန့ၣ်ဒီး ပှၤလၢ အဝဲန့ၣ် အလီၤဆီလီၤဆီတဖၣ်န့ၣ် စးထီၣ်န့ၢ်အလီၢ်မး ကဒီးသရၣ်တံၤသ့ၣ် စးထီၣ်န့ၢ်အလီၢ်လၢ ဝဲကတီၤဆိ ထီဘိကမံးတံာ်သ့ၣ် အကဲဝဲဒၣ် ဖဲန့ၣ်ဘျီန့ၣ် ပမ့ၢ်က့ၤကွၢ်န့ၣ် အဝဲဖဲ တၢ်ဃုထၢတဘျီန့ၣ်ဝံၤလီၢ်ခံ ပှၤလၢအန့ၢ်က့ၤအလီၢ်ကျဲလၢပကတဲလၢ အခိၣ်ဒိၣ်သ့ၣ်မတၤသ့ၣ်န့ၣ် မတၤဂၤသ့ၣ်တဖၣ်လဲၣ်. အဝဲ နီၢ်နီၢ်ဒီး မ့ၢ်ကလၢနတဲ program လၢအဝဲတၢ် အသုသ့ၣ်အိးထီၣ်တၢ်ကရၢန့ၣ် နီၢ်နီၢ်န့ၣ် အတၢ်န့ၣ် အဝဲသ့ၣ်န့ၣ် ပတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် အဝဲသ့ၣ်ကဖျိးအဝဲသုးခိၣ်ကျၢၢ်မးလၢတၢ်ဃုထၢဘျီညါအံၤန့ၣ် နာ်က့ဒီးတုၤလၢ ဝဲန့ၣ် ပြဿနာကဲထီၣ်လီၤန့ၣ် ပမၤတၢ်ဃုထၢလီၤ သုးခိၣ်ကျၢၢ်က့ၤန့ၢ်ဂ့ၤမး သုးခိၣ်ကျၢၢ်လီၤ နာ်က့လၢကီၢ်ခိၣ်ခံန့ၣ်ဒ် အဝဲန့ၣ် ဖုၡှိၣ်စဲန့ၢ်မး ဘၣ်လဲၣ်န့ၣ် ပမူသၣ်အီၤန့ၣ် တအိၣ်လၢၤဘၣ် အကဲဝဲဒၣ် ဝဲန့ၣ်လၢဖုၡှိၣ်စဲန့ၣ် ဒီးပှၤလၢ အဝဲန့ၣ် ဝဲနဲၣ်ရွဲၣ်ခိၣ်ကျၢၢ်ဒီးဖုပဒိၣ်ဘၣ်သ့ၣ်န့ၢ်အလီၢ်လီၤလီၤ အဝဲ နာ်လၢနဲၣ်ရွဲၣ်ခိၣ်ကျၢၢ် တဃဲန့ၣ်န့ၣ် အဝဲန့ၣ် ပဒိၣ်မါၡါဒီး အဝဲန့ၣ် ပဒိၣ်ထူထူလ့ န့ၢ်ကဒါက့ၤမး အဝဲအိၣ်ဝဲဒ်န့ၣ်မး. ကဲဖဲန့ၣ်ဝံၤလီၢ်ခံန့ၣ် အဝဲသ့ၣ်န့ၢ်ကဒါက့ၤဘျီန့ၣ် ဖဲန့ၣ် ဖဲနံၣ်မတၤလၢအဝဲသ့ၣ်ပျၢ်လီၤဝဲဒၣ် အဝဲလၢအကလဲၤထံၣ်လိာ်သးဒီး ပယီၤသ့ၣ်မတၤသ့ၣ်လၢ မီၣ်လမၠဲၣ် အဝဲခီပညီန့ၣ် လၢတၢ်မၤနၢၤပျီလီၤဝံၤလီၢ်ခံ အဝဲသ့ၣ်နာ်က့ လၢကပမၤက့ၤတၢ်ပတုာ်တၢ်ဒုးအဂီၢ် ပကိးလၢ ပစ်ခတ်ရပ်စဲရေး န့ၣ် အဝဲသ့ၣ်စးထီၣ်ဆှၢလီၤပှၤဒီးပယီၤအိၣ်ယံၤဖဲန့ၣ် ကဘၣ်လၢနံၣ်မတၤလဲၣ်. အဝဲဖဲနံၣ်ဝဲန့ၣ်လီၤ 95 လီၤ 95 လီၤဒီး စးထီၣ်ဖဲန့ၣ် ပှၤမၤသး နနၣ်အံၤန့ၣ် လၢညါခီန့ၣ် မၤနၢၤပျီန့ၣ် မီၣ်လၣ်ဝဲန့ၣ် လၢထွံၣ်အီၤကၠိကၠိန့ၣ် မီၣ်လၣ်န့ၣ် ကြေညာလီၤလၢ ကမၤ ပစ်ခတ်ရပ်စဲ န့ၣ် ကသုးခိၣ်ကျၢၢ်သ့ၣ်ဝဲ ပှၤကီၢ်သူလ့ၤခိၣ်နၢ်န့ၣ် တဘၣ်သးမၤဘၣ် အကဲဘၣ်လဲၣ် အိၣ်လၢအပီၢ်စံမး နမၤနၢၤပျီလီၤဝံၤလီၤန့ၣ် အကဲသ့ၣ် အဝဲသ့ၣ်ဆိကမိၣ်ထီၣ်ကဒါက့ၤလၢ ခီပညီတၢ်ထံၣ်လိာ်အိၣ်သကိးန့ၣ် အကဲဂ့ၤလီၤန့ၣ်လီၤန့ၣ် ပယီၤန့ၣ် အဆှၢဝဲအခၢၣ်စးန့ၣ် ပှၤကညီသၢဂၤမး အကဲဝဲဒၣ် ကချ့ၣ်အသထ့အိၣ်တဂၤ ပကိးလၢအူခိမၠၣ်န့ၣ် လီၤဒီးလၢပှၤကညီ အဝဲန့ၣ် ပှၤကူၣ်ဘၣ်ကူၣ်သ့အကျါန့ၣ် အကဲဝဲဒၣ် professor လၢဝ့ၢ်တကူၣ်န့ၣ် အကဲဝဲန့ၣ် သရၣ်ထိၣ်အီဆ့မး ဒီးဝဲန့ၣ် ဖါတံၢ်ဝဲန့ၣ် အူအ့စိမံ အကဲလၢညါကီၢ်သူလ့ၤ လၢတီအူကၠိန့ၣ် အကဲသုးခိၣ်လီၢ်လံၤမး အကဲဝဲန့ၣ် ပကိးလၢ Alfonso စိမံန့ၣ် အကဲဝဲဒၣ် ပသ့ၣ်ညါပှၤသၢဂၤန့ၣ် အဝဲန့ၣ် ထံၣ်လိာ်သးဒီး အဝဲန့ၣ် ကဲဝဲတၢ်ဘၢၣ်စၢၤလၢ KNU ဒီးအဝဲပယီၤဘၢၣ်စၢၤမး ပယီၤကိးဒၣ်လၢအကၠိစီၤဒီး ပှၤကညီ ပှၤမၤဘျုးတၢ်အဖှဲးမး ယန့ၣ် အကဲအိၣ်ဝဲယန့ၣ်မး. လၢပှၤကညီပှၤပၢ်မတၤဂၤသ့ၣ်လီၤ. ပှၤကညီန့ၣ် အကဲဝဲဒၣ် ပှၤလၢအိၣ်ဖှိၣ်တဘျုးဘျီညါန့ၣ် ဝဲန့ၣ် ပှၤလဲၤအဆိကတၢၢ်တဒူၣ်န့ၣ် ဝဲလၢသုးက့ဃုန့ၣ် ပၢ်ပဒိၣ်ချံစ့မး အကဲဝဲ ဝဲန့ၣ် ဒူပျၢ်ယၤကီၢ်ရ့ၣ်နဲၣ်ရွဲၣ်ပဒိၣ်ချံစ့ လီၤန့ၣ်ဒီး ဝဲန့ၣ် တံစိစိမးလၢဝဲန့ၣ် တံစိစိအကဲဖဲန့ၣ်က ဝဲန့ၣ် ထံဆၢကီၢ်ဆၢ ဝဲန့ၣ် ပှၤဝဲဟံးမူဒါလၢထံဆၢကီၢ်ဆၢန့ၣ် ဒီးဖဲန့ၣ်လီၤန့ၣ် ပဒိၣ်မါစတံလး အဝဲ ဝံၤလီၤအိၣ်ဒံးမတၤလီၤ ယတိၢ်တန့ၢ်လၢၤ ကဲဝဲဘၣ်ယၤန့ၣ် ဘၣ်ဃးလၢအခီၣ်ထံးတဝီန့ၣ် ပှၤဒူၣ်န့ၣ်လဲၤဒီး 95 ဝဲ 95 လီၤ လၢ 1996 န့ၣ်မး အဝဲသ့ၣ်ပျၢ်ဒီး အခၢၣ်စးတဝီဒီး လၢတကထံၣ်သးဒီးနၢ်ဖးန့ၣ် လၢ 96 လီၤန့ၣ် အဝဲန့ၣ် လါ ပတဲလၢန့ၣ် လါ February 15 သီဒီးနီၤ လါ 15 သီန့ၣ် ဖဲန့ၣ်ဘၣ်စးထီၣ် အခီၣ်ထံးတဒူၣ်န့ၣ် ပှၤလဲၤပာ်ဃုာ်ဝဲဒၣ် ပဒိၣ်မါၡါဒီး အဝဲန့ၣ် ပဒိၣ်အီစါဒီး အဝဲ ပသ့ၣ်ညါန့ၣ် အဝဲလဲၤထံၣ်လိာ်အသးဒီးအဝဲန့ၣ် ပတဲလၢ ပယီၤလၢဝဲန့ၣ် တၢ်ဝဲန့ၣ်တၢ်ကၠီဒုဒီး တၢ်ကတိၤဝဲတၢ်မုာ်တၢ်ခုၣ်အဂီၢ်ဒီး ပစ်ခတ်ရပ်စဲရေးအဂီၢ် ဖဲန့ၣ်လၢ လါ February နီၤ လါ February န့ၣ် အန့ၣ်လၢ 96 လံန့ၣ် 96 မး လၢအလီၢ်ခံမးလၢ February ဖဲတၢ် 96 တီၢ်ပူၤန့ၣ် ပှၤလဲၤထံၣ်ဒီးပယီၤတဝီဒံးဧါ အလဲၤမ့ၢ်ကန့ၣ် အကဲဝဲအလဲၤဆိလီၤမး လၢ ပတဲန့ၣ် လၢဝဲန့ၣ် လါ June 20 ဘျဲၣ်မး 26 သီမး အကဲဝဲဒၣ်န့ၣ် ဝဲန့ၣ် အဆှၢဝဲအခၢၣ်စး ဒ်သိး ပှၤတီခိၣ်ရိၣ်မဲတၢ်ပဒိၣ်မါရှါသဲး အဝဲ ဗိုလ်ချုပ်မောင်မောင်သဲး တၢ်ဒုးန့ၣ် ဒီးအဝဲလဲၤထံၣ်လိာ်အသးဒီးအဝဲန့ၣ် ပတဲလဲၣ်န့ၣ် ပယီၤခၢၣ်စး အကဲဝဲ ဖဲန့ၣ်အခါန့ၣ် ပှၤဟံးမူဒါန့ၣ် လၢပယီၤန့ၣ် လၢပ့ၢ်ရှါမး လၢ ခ့ညိၣ်အပှၤမး ကဲမ့မ့ၢ်ဖဲန့ၣ်လီၢ်ခံမး ဖဲ 96 တီၢ်ပူၤန့ၣ် ပှၤလဲၤထံၣ်ဒီးပယီၤအိၣ်ပှဲၤဘျီညါလဲၣ် အိၣ်ဒံးလၢခံလဲၤတဝီဒံး လဲၤတဝီန့ၣ် လၢဝဲန့ၣ် ပတဲလဲၣ်န့ၣ် လၢလါ November လါ November ဘျဲၣ် လၢ 20 ဝဲ အသီ 20 ဘျဲၣ်ဧါ လၢန့ၣ်မး အကဲပှၤလဲၤတီခိၣ်ရိၣ်မဲတၢ်န့ၣ် တၢ်တဘျီညါလၢ ဖုတၢ်မျၢ်ဘီမး ဖုတၢ်မျၢ်ပဒိၣ်မါရှါဒီးအလဲၤဒံး အကဲဝဲဒၣ် အဝဲသ့ၣ်န့ၣ် စးထီၣ်လဲၤ ပှၤကညီဒ်လဲၤဘျုးဂၤမး တိၢ်နသံကွၢ်ယၤအံၤ မ့ၢ်တကွၢ်လီၤပူၤဘၣ် တိၢ်ဝဲနံၤတဘၣ် ကဲမ့ၢ်ကန့ၣ်န့ၣ် အကဲဝဲဒၣ်ဖဲန့ၣ် ပယီၤန့ၣ် တုၤမ့ၢ်ပှၤလဲၤထံၣ်အဝဲသ့ၣ်တၢ်အိၣ်ဖှိၣ်န့ၣ် ပယီၤန့ၣ် အဘၣ်သးဝဲဒ်လဲၣ် ဒ်သိး ခဲနံၣ်တၢ်ဘၣ်သးဒီး ပယီၤတၢ်ဘၣ်သးန့ၣ် အလိၤလိာ်သး ဘၣ်မနုၤအတကဲထီၣ်လၢတၢ်ပကတဲလၢတၢ်ပတုာ်တၢ်ခးဘၣ်န့ၣ် အကဲဝဲကအံၤ ပယီၤန့ၣ် လၢညါခီန့ၣ်န့ၣ် အတၢ်ဟံးဃာ်ဝဲဒၣ် အဝဲန့ၣ် အတၢ်ဂ့ၢ်ခိၣ်သ့ၣ်အဒိၣ်ကတၢၢ်လၢ ဝဲ ခဲနံၣ်တူၢ်လိာ်တသ့န့ၣ် တၢ်တထံၣ်န့ၣ် နဘၣ်စူးကွံာ်တၢ်စုကဝဲၤ အဝဲန့ၣ် ခံထံၣ်တထံၣ်န့ၣ် နဘၣ်နုာ်လီၤလၢ အဝဲန့ၣ် ကရၢ အဝဲန့ၣ် ဥပဒေဘောင် အကဲကဲ အဥပဒေန့ၣ်တဘၣ်ဘျီန့ၣ် အဝဲ ကီၢ်သူလ့ၤဒ် တူၢ်လိာ်တကဲယဲၢ်ဘၣ် အကဲဝဲဒၣ် တၢ်အီၤဒီးတမ့ၢ်တယုၢ်ဝဲယၤသ့ယၤနၤယဲၢ်လီၤမး အကဲန့ၣ် အကဲဝဲတၢ်ဂ့ၢ်ခံန့ၣ် အဘျးဒီး KNU အဝဲန့ၣ် အတၢ်အိၣ်ဆၢထၢၣ်အဃိန့ၣ်ဒီး အကဲဝဲ အတလဲၤထဲန့ၣ်ဘၣ်မး အကဲဝဲန့ၣ် ခီဖျိလၢအဝဲသ့ၣ်ထံၣ်လိာ်သး ဖဲမ့ၢ်န့ၣ် 95 မၤနၢၤပျီလီၤဝံၤဒီး ဖဲန့ၣ်လၢပကတဲလၢအဝဲသ့ၣ်သူးက့ၤအလီၢ်ကျဲဒီးဖဲန့ၣ် မၤက့ၤတၢ်ဃုထၢဝံၤလီၤ စးထီၣ်ဂုာ်ကျဲးစၢးထံၣ်လိာ်သးပယီၤ ဒ်သိးကကဲထီၣ်ဝဲဒၣ် ပကိးလၢတၢ်မုာ်တၢ်ခုၣ်မ့ၢ်ဂ့ၤ ကန့ၢ်ထံန့ၢ်ကီၢ်မ့ၢ်ဂ့ၤ ပစ်ခတ်ရပ်စဲရေးမ့ၢ်ဂ့ၤ ကတဲသကိးဘၣ်တၢ်လၢတၢ်ထဲသိးတုၤသိးလၢကန့ၢ်က့ၤဝဲဒၣ် အနီၢ်ကစၢ်တၢ်ပၢလီၤသးမ့ၢ်ဂ့ၤ အလီၢ်ခံဒီး လၢခံန့ၣ် ဖဲမ့ၢ်တဲန့ၣ် ပှၤမ့ၢ်တဲန့ၣ် ဥပဒေဘောင်နဲ့ ပြန်ဝင် လက်နက်စွန့် ခီပညီဟဲက့ၤနုာ်လီၤ မၤကဲသိး ပၣ်တံၣ်လၢဒီဃုထၢသးအဃိန့ၣ် အတၢ်ဂ့ၢ်တခါန့ၣ် ခဲနံၣ်မၤတကဲဝဲဒီး အတၢ်န့ၣ် အတကဲထီၣ်လၢပကတဲလၢ အပတုာ်က့ၤဝဲလၢနံၣ်လါမတၤလီၤ ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ် အဝဲလၢ 1997 လါန့ၣ်ယၤ အဝဲသ့ၣ်န့ၣ် အဝဲကလုာ်ဒူၣ်ဖိန့ၣ်ထံၣ်လိာ်သးလၢအိၣ်ဖှိၣ်မး ကမုၢ်ကလဲၣ်နတဲမုၢ်ကန့ၣ်ယၤ လၢ 97 အီၤ 97 လါ January 7 သီန့ၣ် အဝဲသ့ၣ်မဲၢ်တရီထၣ်န့ၣ် အဝဲသ့ၣ်ကလုာ်ဒူၣ်ဖိထံၣ်လိာ်သးဘျီန့ၣ်န့ၣ် အအိၣ်ဒီးတၢ်အၢၣ်လီၤတခါ ပယီၤအံၤ နမ့ၢ်လဲၤထံၣ်အီၤတဒူၣ်န့ၣ်န့ၣ် အဝဲကဆီၣ်နၤနၤလၢ ပာ်လီၤစုကဝဲၤဒီး ဟဲက့ၤနုာ်လၢအဝဲန့ၣ် ဥပဒေဘောင်အပူၤလီၤ. အဃိန့ၣ် မ့ၢ်လဲၤထံၣ်န့ၣ် ကဘၣ်လဲၤထံၣ်လၢ အဝဲန့ၣ် ကီၢ်ကလုာ်ဒဲးတၢ်ထံၣ်လိာ်သးလီၤန့ၣ် အကဲဝဲဒၣ် အဝဲန့ၣ် နတဲဒၣ်န့ၣ် အဝဲန့ၣ် အတဟီၣ်အိၣ်လီၤန့ၣ် အဝဲန့ၣ် ပတဲလၢန့ၣ် ပယီၤန့ၣ် အဆီၣ်နၤနၤလၢနကဘၣ်ပာ်လီၤစုကဝဲၤန့ၣ် တအိၣ်ဘၣ်. အဝဲလီၤန့ၣ် အဝဲသ့ၣ်မၤဝဲဒၣ် အဝဲန့ၣ် စာချုပ် ဖဲန့ၣ်တခါဒီး ပကိးလၢမဲၢ်တရီထၣ်စာချုပ်သး မဲၢ်တရီထၣ်လံာ်ဃံဃာ်န့ၣ် အဝဲန့ၣ် ဒီးကလုာ်ဒူၣ်ဖိ တကးဘၣ်ဒီး democracy အဖွဲ့အစည်းမး ခီပညီန့ၣ် တၢ်မ့ၢ်ထံၣ်ပယီၤန့ၣ် တၢ်ထံၣ်အဝဲပယီၤမ့ၢ်ဘၣ် ထံၣ်ဝဲဒၣ် သုးမီၤစိရိၤန့ၣ် အဝဲန့ၣ် democracy အဖွဲ့အစည်း ဝဲလီၤကလုာ်ဒူၣ်ဖိ ဒီးအဝဲန့ၣ်မး ဒီးသုးမီၤစိရိၤ အဝဲကဘၣ်မ့ၢ်ကန့ၣ် မုၢ်ကနကိးဒီး သုံးပွင့်ဆိုင် န့ၣ် သုံးပွင့်ဆိုင် လၢခီပညီန့ၣ် ယတဲမ့ၢ်ကီးလၢ 95 မၤတၢ်ဃုထၢန့ၣ် ပၣ်ဃုာ်ဒီးကလုာ်ဒူၣ်ခိၣ်နၢ် တမ့ၢ်ဘၣ် လၢ 97 မးနီၤ 97 ဟီ လၢ 97 ဟီန့ၣ် ကဲမ့ၢ်ကန့ၣ် ဖဲ 97 အတီၢ်ပူၤန့ၣ် တၢ်လၢ ပမ့ၢ်တဲထီၣ်န့ၣ် ဖဲ 97 အတီၢ်ပူၤန့ၣ် ခီဖျိလၢ ပကတဲလၢ ပယီၤနၢ်ဟူဝဲဒၣ်လၢ ပဟဲက့ၤမၤဒၣ်မဲၢ်တရီထၣ်စာချုပ်ဒီး ကလုာ်ဒူၣ်ဃၣ်ဃၢၤမ့ၢ်ဂ့ၤဒီး အဝဲ democracy ဖှဲးမ့ၢ်န့ၣ် ဖဲန့ၣ်ပယီၤန့ၣ် ပကတဲလၢအတၢ်က့ၣ်ဒိၣ်ထီၣ်ဘျီဒီး ငြိမ်းချမ်းရေး ဒီးကိးဝဲဒၣ် ဒ်သိး အတဟဲက့ၤလဲၤန့ၣ် ဆါယ့ဘၣ် တဟဲက့ၤနုာ်ယီၤအဃိန့ၣ် ပယီၤန့ၣ် ကစးထီၣ်မၤ စစ်ဆင်ရေး လီၤ. ဖဲန့ၣ် နသ့ၣ်ညါထွဲန့ၣ် ပယီၤန့ၣ် စးထီၣ်မၤ စစ်ဆင်ရေး လၢ သုးက့ပှဲၤဘ့ၣ်ညါလဲၣ်ဒီး အဝဲလၢအနံၣ်လါလၢနံၣ်မတၤသ့ၣ်တဖၣ်လဲၣ်ဒီး လၢနံၤသီစးထီၣ်ပိၢ်စၢ်ယဲလီၤ. အမၤဝဲ စစ်ဆင်ရေး က့ၤဒၣ်န့ၣ် အဝဲဖဲန့ၣ်အခါန့ၣ် အဝဲ တဲလၢန့ၣ် စးထီၣ်ဝဲဒၣ်ဟီၣ်ကဝီၤခဲလၢာ် အကဲဝဲ သုးက့ယဲၢ်န့ၣ် တၢ်သုးက့ယဲၢ်အိးထီၣ်လံဒီးဖဲန့ၣ် သုးက့ယဲၢ် သုးက့တၢ ဝံၤလီၤန့ၣ် ပတဲလၢန့ၣ် သုးက့ဃု သုးက့နွံသး နာ်က့န့ၣ် လၢသုးက့နွံန့ၣ် အဘၣ်ဒိဆါကတၢၢ်လၢ ဝဲသူဝဲဒၣ် DKBA လၢနုာ်လီၤဒွဲၣ်ဒဲကဝီၤမး ဖဲန့ၣ် 97 န့ၣ် ပှၤနနီၣ်ဝဲဒၣ်သးဝဲဟိ ပှၤဖးပနၢ်သ့ၣ်မတၤသ့ၣ် ဟဲထီၣ်ဒွဲၣ်ဝဲဒၣ်ဘဲကျိး ဟဲခးတၢ်တုၤလၢဘဲကျိး ယကွဲးတ့ၢ် တဲမ့ၢ်လၢပှၤနုာ်လီၤခး ဒုက္ခသည်လၢ 95 တမ့ၢ်ဘၣ်လၢ 97 လီၤနီၤ. 95 န့ၣ် အကဲဝဲဒၣ်လၢဘီနီၤသ့ၣ်မတၤသ့ၣ်ဟီ ဘီနီၤ ဘီနီၤဒီးကမီၤလ့ခိၣ်သ့ၣ် မဲရၤမိၢ်သ့ၣ်န့ၣ် ဘၣ်ယသးယါန့ၣ် အကဲဝဲ လၢခံဘျီန့ၣ်မးန့ၣ် ခီဖျိလၢဒွဲၣ်ယါန့ၣ်အဃိန့ၣ်ဒီး အကဲဝဲဒၣ် ပှၤတဒူၣ်န့ၣ် ပှၤဝဲန့ၣ် ဆိကျိသ့ၣ်မတၤသ့ၣ်န့ၣ် အကဲဝဲဒၣ် ယိၤအိၣ် ပှၤအိၣ်ယိၤတအဲၣ်လၢယိၤဟဲက့ၤ ကိးဖှိၣ်ဝဲဒၣ်လၢဝဲမဲၢ်လးစခါမး မဲၢ်လးစခါ လၢ 97 မး အဝဲသ့ၣ်ခးမဲၢ် အတချုးအခးမဲၢ်လးန့ၣ် ဟဲခးဝဲဒၣ်ခံတီၤမး လၢပအိၣ်သုးက့နွံဝဲၤလီၢ်ခိၣ်သ့ၣ်န့ၣ် တဲနၤ အခးယစံၣ်ခီထံသူမှဲကျိန့ၣ် အခးဝဲန့ၣ် ဖဲန့ၣ်တတီၤလီၤန့ၣ် အခးဒၣ် အဝဲဒၣ်လၢညါပတဲဒၣ်ဒီး အဝဲသုးခိၣ်ဆၢမုၢ်ထီၣ် အဝဲသုးခိၣ်ဆၢမုၢ်ထီၣ်ဖီၣ်အဝဲချုးတဂၤလီၤဒီး ခးသံဝဲန့ၣ် 97 န့ၣ် လီၤဒီး 97 န့ၣ် အဝဲ ဖဲ January န့ၣ် အဝဲ ဟဲခးဝဲဒၣ်မီကၢစခါယဲနီၤ. မီကၢစခါ မီကၢစခါန့ၣ်လဲၣ်န့ၣ် ပှၤခးကျိပှၤဒိၣ်န့ၣ် ပှၤသံဒံးမး. အဃိန့ၣ် မ့မ့ၢ်လၢမဲၢ်တရီထၣ်စးကၠိဝံၤအဃိန့ၣ် အလီၢ်ခံဘျီန့ၣ် ဖဲန့ၣ် ပမ့ၢ်သ့ၣ်ညါန့ၣ် အဒိပသ့ၣ်ညါဘၣ်စ့ၢ်ကီးလၢ အကဲဝဲဒၣ်လၢ ပကတဲလဲၣ် ပယီၤကစးထီၣ်မၤတၢ်ဒုးမ့ၢ်ဧါ ဖဲန့ၣ် 97 န့ၣ် အစးထီၣ်ဒုးန့ၣ် ပကတဲလၢ မၤနၢၤပျီပှၤက့ၤဆီလၢ စခါသ့ၣ်သ့ၣ်လၢ အဝဲဒၣ်လၢထံကပျၢၤသ့ၣ်န့ၣ် ဖဲန့ၣ် ပယီၤစးထီၣ်လဲၤခးလံဧါ. ပယီၤန့ၣ် ဖဲထံကပျၢၤန့ၣ် ဖဲန့ၣ်န့ၣ် အတလဲၤခးဒံးဘၣ် အဝဲ ဘၣ်မနုၤလဲၣ်န့ၣ် ဖဲနတဲထံကပျၢၤန့ၣ်ဧါ ပှၤမၤတၢ်ပၢၢ်ဆၢမုၢ်နံၤဒံဧါ ပှၤဖဲန့ၣ်န့ၣ် ပယီၤခၢၣ်စးယါအူခိၣ်မၠၣ်န့ၣ် အဟဲထီၣ်ဒံးဒီးပှၤကညီခိၣ်နၢ်တနီၤန့ၣ် ဟဲဖဲပှၤမၤဝဲန့ၣ် ဝဲတၢ်ပၢၢ်ဆၢမုၢ်နံၤဖဲန့ၣ်န့ၣ်. ကညီန့ၣ် 97 January န့ၣ် ဟဲလီၤတၢ်တကဲထီၣ်လီၤအလီၢ်ခံန့ၣ် အဝဲတၢ်ဒုးကဲထီၣ်လီၤဘၣ်နီၤ. ဘၣ်မနုၤလဲၣ် ဒ်သိးပသ့ၣ်ညါထွဲအသိးန့ၣ် အကဲဝဲဒၣ် 97 တီၢ်ပူၤန့ၣ် ပယီၤထီၣ်ဒ်သိးလၢ သုးက့လွံၢ်သ့ၣ်နာ်က့ ပှၤတဲအါလၢ မ့ၢ်တအဲၣ်ခးဘၣ်မတၤ ခီဖျိလၢအဝဲသ့ၣ်မၤစ့ၢ်စ့ၢ်ဖးဒိၣ်အဃိန့ၣ် ပှၤခးတနၢၤဘၣ်န့ၣ် ဖဲ 97 မ့ၢ်ဧါ. အကဲဝဲဒ်န့ၣ်သး နီၢ်နီၢ်န့ၣ် အဝဲ အကဲဝဲဒၣ် ပှၤတဲလၢဝဲန့ၣ် အကဲဝဲတၢ်တဲဒ်တဖၣ်န့ၣ်န့ၣ် တမ့ၢ်ထဲဝဲခံးဝဲန့ၣ်ဘၣ် လၢခံးလၢညါလံၤလံၤအဒိန့ၣ် နကနၢ်ဟူဘၣ်ဒီး အကဲဝဲဒၣ်ပှၤ အကဲဝဲဒၣ် တၢ်ဒုးကဲထီၣ်တဘျီလၢ်လၢ်န့ၣ် ပှၤဝဲတၢ်လီၢ်မ့ၢ်လီၤန့ၣ်လီၤ ပှၤပာ်ဒ့ၣ်ပှၤမၤခိၣ်နၢ် ဒ်သိးပအိၣ်မီဖိက့ၣ်လၢညါန့ၣ်ဧါ အကဲဝဲတၢ်ဒုးကဲထီၣ်လီၤန့ၣ် မီဖိက့ၣ်န့ၣ်လီၤဘျီန့ၣ်လီၤ ပှၤပာ်ဒ့ၣ်ပှၤမီသုးခိၣ်ကျၢၢ်မီမီလၢ ခီပညီန့ၣ် အဝဲန့ၣ် ပှၤသုးဖိ ဝဲန့ၣ် ခးကျိအါတအဲၣ်ဘၣ်တထုးထီၣ်ကျိချံဧါ နီၢ်နီၢ်န့ၣ် တမ့ၢ်ယါန့ၣ်ဘၣ်မး ယလၢသုးက့လွံၢ်ဟီၣ်ကဝီၤန့ၣ် ပာ်ဒ့ၣ်ပှၤမၤလၢဝဲ ကီၢ်ရ့ၣ်သုးက့ ကီၢ်ရ့ၣ်ခိၣ်နၢ်သ့ၣ်တဖၣ်လၢအဝဲန့ၣ် အဝဲန့ၣ် ပတဲလၢတရဲၣ်ကျဲၤတၢ်ဒုးမူနီၢ်နီၢ်ဘၣ်လီၤန့ၣ် ပယီၤထီၣ် အဝဲန့ၢ်တၢ်လီၢ် နီၢ်နီၢ်တမ့ၢ်ယါန့ၣ် အကဲဝဲဒၣ်န့ၣ် တၢ်လၢစံးဆံးယဲန့ၣ် ပယီၤန့ၣ် အကမၤဝဲဒၣ် operation လီၤန့ၣ် အဝဲသ့ၣ်သူဝဲတၢ်စုကဝဲၤ သူဝဲအပှၤ သူဝဲအပ့ၢ်ဆှါသ့ၣ်မတၤသ့ၣ် အဝဲမၤဝဲလီၤတံၢ်လီၤဆဲးလီၤဒီး မၤသူဝဲတၢ်စုကဝဲၤနၢၤနၢၤလီၤန့ၣ် အထီၣ်ခါန့ၣ် နတူၢ်တန့ၢ်ဘၣ်မး ဝံၤလီၤန့ၣ် ကီၢ်သူလ့ၤ အဝဲန့ၣ် အတၢ်ဒုးအကျဲန့ၣ်န့ၣ် အတမ့ၢ်လၢတၢ်ဒုးပကိးလၢ ခံစစ် သ့ဘၣ် အကဲဝဲ တၢ်ဒုးအခီၣ်သံသးတမ့ၢ်ဘၣ် အကဲဝဲခးမ့ၢ်တနၢၤဘၣ်န့ၣ် ကဘၣ်သုးလီၢ်သုးကျဲလီၤ အကဲဝဲအိၣ်ဝဲယါန့ၣ်လီၤန့ၣ်န့ၣ် လီၤဒၣ်ဒီး အကဲဝဲပှၤလၢ ပတဲလဲၣ်န့ၣ် အတသ့ၣ်ညါ ပတဲလၢတၢ်အိၣ်သးလီၤတံၢ်လီၤဆဲးလီၤ အဝဲ နၢ်ဟူပှၤတဲလီၤန့ၣ် အဝဲတဲက့ၤယါန့ၣ် နီၢ်နီၢ်ခိၣ်နၢ်ဒ်အတၢ်ကမၣ်ဒ်အိၣ်တနီၤနီၤဒီး သနာ်က့န့ၣ် အပတီၢ်လၢကဘၣ်ဆါလီၤ အပှၤကလုာ်ဆါလီၤ တၢ်လီၢ်တၢ်ကျဲန့ၣ် တအိၣ်နီတဂၤဘၣ် အကဲဝဲဒၣ်န့ၣ် ပအိၣ်ဃူပခိၣ်ပနၢ်ယဲၢ်မး အကဲဝဲတၢ်နတဲဂၤယါဒီး နီၢ်တၢ်ဂ့ၢ်ဒၣ်ဒီး အကဲတဘၣ်ဃးဒီးဝဲ တဘၣ်ဒီးတဘၣ်ဃးဝဲနာ်က့ အဝဲပအဲၣ်ဒိးတဲ 97 န့ၣ် အတၢ်လီၤက့ၤန့ၣ် ခီဖျိလၢ ပယီၤန့ၣ် ပကတဲလၢဖဲထံကပျၢၤ ပှၤမၤဝဲ အဝဲတၢ်ပၢၢ်ဆၢမုၢ်နံၤဝံၤအလီၢ်ခံ အဝဲပျဲလီၤပှၤဒီးဖဲန့ၣ် တၢ်တကဲထီၣ်ဖဲ အဝဲ လၢ January 31 သီဝံၤအလီၢ်ခံန့ၣ် အဝဲဟဲထံၣ်လိာ်သးဝံၤလီၤတကဲထီၣ်န့ၣ် ဖဲလါ February 13 သီန့ၣ် ဒ်သိးယသ့ၣ်ညါထွဲန့ၣ် အဝဲစးထီၣ်ဒုးဝဲဒၣ် အဝဲမၤနၢၤပျီလၢပှၤက့ၤဆီလီၤအံၤလၢ အဝဲလၢသဝီသီသ့ၣ်လၢ လၢထံကပျၢၤသ့ၣ်န့ၣ် အဝဲစးထီၣ်ခးဖဲန့ၣ်မ့ၢ်ဧါ. စခါသ့ၣ်န့ၣ် အဝဲသ့ၣ် ထီၣ်န့ၢ်ခဲလၢာ်ဘၣ်လဲၣ်. ဖဲန့ၣ်သုးက့ဃုဟီၣ်ကဝီၤန့ၣ် အဝဲသ့ၣ်စးထီၣ်ထီၣ်လံ စးထီၣ်ထီၣ်လၢဝဲန့ၣ် လၢကၠီထၣ်န့ၣ် ကၠီထၣ်လီၤထီၣ်တဆီတဆီတုၤလၢကီၢ်ဆၢ အဝဲဟဲထီၣ်တုၤလၢဝဲန့ၣ်ကီၢ်ဆၢဘျီန့ၣ် ဝဲပတဲလဲၣ်န့ၣ် ဝဲစခန်းသစ် စခန်းသစ်သ့ၣ်မတၤသ့ၣ် တၢ်ဘၣ်က့ၤပာ်သုးဝဲၤလီၢ်ခိၣ်သ့ၣ်ဝဲန့ၣ်ဒီး ထံကဖျၢၣ်သ့ၣ်လီၤဘျီန့ၣ်မးလီၤဒီး ပှၤခိၣ်ပှၤနၢ်န့ၣ် ဟဲက့ၤလီၤပျီဝဲဒၣ်လၢဝီလ့ခံတနီၤ လီၤဒီး ဟဲက့ၤအိၣ်ဝဲလၢမဲၢ်ဆီးဘၣ် အါတက့ၢ်န့ၣ် အဃိန့ၣ် ပှၤသးစၢ်လၢခံရဲၣ်န့ၣ် မ့ၢ်ဝဲဒၣ်တဲန့ၣ် ဝဲပှၤခိၣ်ပှၤနၢ်လၢအိၣ်လၢမဲၢ်ဆီးဘၣ် နီၢ်နီၢ်ဒံး တၢ်တသ့တဘၣ်ဖီခိၣ်အမး ဝဲဒၣ်နရူနတ့န့ၣ်န့ၣ် နအိၣ်ဒီးနလံာ်နလဲၢ်ဒီးနပှၤမၤတၢ်ဖိန့ၣ်ယါ နကဘၣ်စံၣ်ဝံၤစံၣ်ဝီၤထီဘိန့ၣ် တၢ်လီၤမၢ်ယဲမး အကဲတၢ်လီၤမၢ်န့ၣ် အကဲတၢ်လၢ record သ့ၣ်မတၤသ့ၣ် မ့ၢ်လီၤမၢ်န့ၣ် အရှုဖးဒိၣ်ဘျီဒီး တၢ်စံၣ်စိၤတဲစိၤလၢပှၤကွဲးပာ်သ့ၣ်တဖၣ်လီၤမၢ်လီၤန့ၣ် တၢ်ကဘၣ်ပာ်လၢအဂၢၢ်ကျၢၤတခါန့ၣ် ပဘၣ်နၢ်ပၢၢ်အီၤန့ၣ်အိၣ် နာ်က့အီၤဒီး ပှၤတထံၣ်ဃုာ်ခဲလၢာ်က့ဘၣ် နာ်က့အီၤဒီး ဝဲဒီးပတပာ်ဒံးဘၣ်မးဘၣ် နာ်က့အီၤဒီး တခါလၢပတဲဒီး တၢ်ကတိၤဘၣ်ဘျးဒီးပတဲလီၤ. ဒီးဖဲန့ၣ်နတဲန့ၣ်တကးန့ၣ် ဖဲန့ၣ်န့ၣ် ကီၢ်သူလ့ၤန့ၣ် အကဲဝဲဒၣ်အပြဿနာထီၣ်ဖးဒိၣ်ညါ ထီၣ်ဖးဒိၣ်တုၤဒၣ်လဲာ်လၢ အကဲဝဲဒၣ် သုးက့ဃုန့ၣ် သုးခိၣ်သုးမုၢ်ဟဲန့ၣ်က့ၤတၢ်ယံၤဒီးယံၤ ခီပညီန့ၣ် ဖဲန့ၣ် ပယီၤမၤစစ်ဆင်ရေးလီၤဒီး အဝဲအိၣ်ဒီးတၢ်မဲာ်ညါလီၤဒီး အဝဲနာ်က့ပကတဲလၢ အတၢ်အိၣ်ဒီးတၢ်မဲာ်ညါလီၤဒီး အမၤဝဲဒၣ်လူၤဒူစဲးက့ၤမုၢ်အိၣ်တစဲးန့ၣ်မ့ၢ်ဒီး အဝဲမ့ၢ်ဟးက့ၤလၢ ဘၣ်လၢပှၤကစံၣ်ညီဒီး အဝဲခန့်ပယီၤသုးတန့ၢ်အီၤဒီး ဒွးတၢ်လၢ က့ၤလၢနပာ်သးနီၤ ကဲထီၣ်သးယါန့ၣ်နီၤ ယနၢ်ဟူလၢပှၤတဲပျး ဖိမုၣ်ဒူစ့ပျးဝဲပိၢ်စၢ်မး ခီပညီန့ၣ် အမၤတၢ်ဒီး တၢ်တလဲၤလၢအဂ့ၢ်ကျိၤအိၣ်တစဲးန့ၣ်မ့ၢ်အဃိဒီး လၢခံလီၤဒ်န့ၣ် နာ်က့ဖဲတၢ်တဝီန့ၣ် တၢ်လၢအမၤဘၣ်ဒိပှၤကညီဖိအသးအဒိၣ်ကတၢၢ်န့ၣ် ဖဲအဝဲက့ၤ ကဲဖဲမုၢ်ကီၢ်န့ၣ် ပတဲဒၣ်န့ၣ် ဘက်ထရီလၢာ်န့ၣ် ဘၣ်က့ၤစးထီၣ်ခီၣ်ထံးနီၤ ကဲ ဝဲဒၣ်ဖဲန့ၣ် 97 န့ၣ် သုးမုၢ်ဟဲက့ၤလီၤ ဒီးဖဲန့ၣ် အပတီၢ်တုၤလၢ မ့ၢ်အ့န့ၣ် ဟဲထီၣ်ယီၢ်ပှၤကညီနီတယၢ်သ့ၣ်မတၤသ့ၣ်နီၤ ကဲ အကဲဝဲန့ၣ် အိၣ်ဝဲဒၣ်လၢ ပှၤကညီတၢ်စံၣ်စိၤတဲစိၤ တၢ်ပၢၢ်ဆၢတၢ်လဲၤကျဲလၢ သုးရ့ၣ်ခိၣ် ခဲန့ၣ် သုးရ့ၣ် 16 သုးရ့ၣ်ခိၣ် သုးမုၢ်ဟဲက့ၤလီၤ ဒီး အဝဲအိၣ်တ့ၢ်လၢတၢ်စံၣ်စိၤတဲစိၤလၢ သုးခိၣ်မီၤအ့န့ၣ် ဟဲထီၣ်ယီၢ်ပှၤကညီနီတယၢ်မး လၢအဝဲသ့ၣ်ဟဲထီၣ်တူၢ်လီၤ ဟဲထီၣ်ထံၣ်လိာ်သးဒီးအီၤခါန့ၣ် ကၠိစိဝဲန့ၣ် ကၠိစိဝဲန့ၣ် အဝဲယီၢ်ပှၤကညီနီတယၢ်န့ၣ် တၢ်ဂီၤခါန့ၣ်တထံၣ်လၢၤ ထံၣ်လၢၤဘၣ်ဆိန့ၣ် ခဲန့ၣ်လၢဘၣ်ဃးလၢနိၣ်ဖိဒိၣ်ခါသဲးစခါန့ၣ် အိၣ်ဒီးဖဲ 97 လီၤဘၣ်ယၤနီၤ နိၣ်ဖိဒိၣ်ခါသဲးစခါန့ၣ် အဝဲပယီၤထီၣ်ဝဲဒၣ်ထံကပျၢၤ အဝဲမ့ၢ်ဝဲလၢပယီၤထီၣ်သုးက့ဃုဟီၣ်ကဝီၤန့ၣ် အိၣ်သ့ တမ့ၢ်လၢထံဖဲန့ၣ် နိၣ်ဖိဒိၣ်ခါသဲးစခါန့ၣ် အအိၣ်စးထီၣ်အိၣ်လၢ အဝဲဖဲန့ၣ်ဒီး တၢ်ဆၢကတီၢ်န့ၣ် အိၣ်တ့ၢ်ဟဲထီၣ်ဖဲန့ၣ်ဒီး 97 ဒီး 97 ဒီး ခီပညီသုးက့ဃုန့ၣ် အဒိၣ်ခါသဲးအိၣ်အါထီၣ်ဒီးတလိၣ်နီၤ နာ်က့ ဖဲန့ၣ်န့ၣ် အဒိၣ်ခါသဲးစခါအိၣ်ဆိတဖျၢၣ် ပကိးနိၣ်ပထီဝါန့ၣ် အအိၣ်ဖဲစခါသ့ကပၤန့ၣ် အဝဲန့ၣ် တၢ်န့ၣ်ဝဲတပာ်ပနီၣ်လၢခီပညီန့ၣ် UN ဟဲတုၤဒီး အဝဲသ့ၣ်ကစၢ်ဟဲထီၣ်စံၣ်အိၣ်နီၤ UN လဲၤကွၢ်ထွဲလီၤ နာ်က့အီၤဒီး အကဲဝဲဒၣ်ဘၣ်လၢန့ၣ် ကယဲၢ်ဝဲသုးဖိသုးမါဒီး အဝဲပှၤကမျၢၢ်သ့ၣ်တဖၣ်ဟဲအိၣ်ဖဲန့ၣ်မး ကဲ 1997 န့ၣ် ပသ့ၣ်ညါဘၣ်စ့ၢ်ကီးလၢဘျံးတဝၢတပၤန့ၣ် အဝဲဒၣ် အဟဲဖးထီၣ်အိၣ်တဖုဒီး အဝဲနကိးပၠးဒံး ကီးတၢ်မံၤမး စးထီၣ်အိၣ်ထီၣ်ဝဲန့ၣ် ဝဲ 97 လါမး ရှဲတၢ်န့ၣ် အဝဲသ့ၣ်စးထီၣ်မၤဝဲဖဲလါမး စးထီၣ်ဒုးအိၣ်ထီၣ်ဝဲန့ၣ် အတၢ်ဂ့ၢ်န့ၣ် အကဲထီၣ်သးဒ်လဲၣ် တစဲးဖိန့ၣ်သ့ၣ်ညါထွဲန့ၣ် အဝဲ အကစၢ်ဒၣ်ဝဲဘၣ်သးဆူၣ် ခးပယီၤအဃိ ခီဖျိ DKBA အိၣ်ထီၣ်န့ၣ် ပှၤဒၣ်ပၠးလၢ God Army ယါန့ၣ် အပိၢ်စၢ် ယတသ့ၣ်ညါလီၤတံၢ်ယဲဘၣ် ယသ့ၣ်ညါတခါန့ၣ် လၢညါဃီန့ၣ် ပအိၣ်န့ၣ် အကဲဝဲယါသးပှၤ အဝဲသ့ၣ်ပနၢ်ဟူလၢအဝဲသ့ၣ်န့ၣ် ဘါယွၤလီၤန့ၣ် မတၤလဲၣ် တအီၣ်ဆီဒံၣ်တဂ့ၤဘၣ် အီၣ်မတၤတဂ့ၤလဲၣ်မတၤလဲၣ် အဝဲန့ၣ် အကဲလဲၤလၢတၢ်ဘူၣ်တၢ်ဘါ အဝဲကရၢယီၤယီၤဘၣ်ယီၤယီၤနာ်က့ တၢ်ဖီၣ်စုကဝဲၤ ယန့ၣ်လီၤဒီး အကဲဝဲဒၣ် ဝံၤလီၤန့ၣ် လူသၢဒီး အဝဲ Johnny ထူဒီး လူသၢထူဒီး တၢ်တီခိၣ်ရိၣ်မဲလၢဖိသၣ် အတီခိၣ်ရိၣ်မဲဝဲ ဝဲန့ၣ်ကရူၢ်တခါန့ၣ်ဘျီန့ၣ် အကဲဝဲ အတၢ်န့ၣ် တၢ်ဖီၣ်ပျံၤအီၤဒီး တၢ်ဟ့ၣ်ဂံၢ်ဘါ တၢ်မၤစၢၤလၢ ပယီၤကၠိဖိလၢဟဲထီၣ်ပၢ်န့ၣ်ပာ်ယၤ အကဲဝဲဒၣ် တၢ်ဖီၣ်ပျံၤယၤန့ၣ် တအိၣ် နာ်က့အတၢ်န့ၣ် အဖှဲးစံန့ၣ် ယသ့ၣ်ညါန့ၣ် အကဲပှၤကညီလီၤမး နာ်က့လၢခံန့ၣ်လီၤန့ၣ် အဝဲသ့ၣ်မၤသကိးတၢ်ဒီး ပယီၤကၠိဖိဒူၣ်န့ၣ် ပယီၤကၠိဖိဒူၣ်န့ၣ် စးထီၣ်သူအီၤအဝဲသ့ၣ်မံၤအီၤ ကၢ်သိးပှၤလဲၤခးဝဲဒၣ်အဝဲန့ၣ် ကၠီၣ်တဲၣ်အတၢ်ဆါဟံၣ်သ့ၣ်မတၤသ့ၣ် တၢ်ဒူၣ်န့ၣ် ကဲထီၣ်အသးလၢ တၢ်သူဝဲသ့ၣ်အမံၤမး ဝံၤလီၤပတဲလဲၤပၢၢ်တုၤလၢကဲထီၣ်လၢ ဝဲန့ၣ် တၢ်မၤသံမၤဝီပှၤဒူဖိသဝီဖိ ကန့ၣ်အိၣ်ဒီဒူၣ်မးလၢဝဲကၠီၣ်တဲၣ် အတၢ်မၤကမၣ်ဝဲန့ၣ် ကွီၢ်မ့ၣ်အပူၤန့ၣ် ဒ်က့ ကီၢ်ရၣ်မံၤဖးထီၣ်ခီဖျိလၢ ပယီၤမၤစစ်ဆင်ရေး နးဟဲအိၣ်လၢအဒူသဝီဒီး အဝဲသ့ၣ်ဖီၣ်ထီၣ် ဖိသၣ်န့ၣ်ဖီၣ်ထီၣ်စုကဝဲၤဒီး ဒုးထီဒါတၢ်အဃိန့ၣ် ကဲထီၣ် မၤထီၣ်န့ၣ် တၢ်ခါန့ၣ် မ့ၢ်ဘၣ်သးသ့ၣ်ညါလီၤတံၢ်ဒုးဘၣ်သံကွၢ်လၢကစၢ်လီၤ အအိၣ်မူဒံးဒီး ကဲမ့ၢ် တဲဒုးတဘၣ်ခဲလၢာ်ဘၣ်. 97 န့ၣ် ဖဲန့ၣ်နီၤ ပတီၢ်တုၤလၢပှၤလဲၤထီၣ် ပကတဲကီၢ်မံၤအိၣ်ထီၣ်ဒီး လဲၤနုာ်သ့ဒၣ်လၢ ကၣ်စနဘူရံ တၢ်ဆါဟံၣ်သ့ၣ်မတၤသ့ၣ်နီၤ ရၢၡ်ဘူရံကီး တၢ်ဆါဟံၣ်သ့ၣ်မတၤသ့ၣ်နီၤ ကဲဖဲဖဲန့ၣ်ဝံၤလီၢ်ခံန့ၣ် အဂၤတခါန့ၣ် ပက့ၤကွၢ်လၢ 97 န့ၣ်ဒီး ပသ့ၣ်ညါန့ၣ် ကအိၣ်ပှဲၤန့ၣ်လီၤ ဃၣ်ဃၣ်နီၤ သုးက့ အိၣ်ပှဲၤန့ၣ်လီၤဒီး အဂၤတိၢ်တန့ၢ်ယံၤဒီး လၢ 98 မး ဘၣ်လၢ လၢ 98 န့ၣ်မး လၢ 98 န့ၣ် အဝဲ DKB ဟဲဒွဲၣ်ခွံကလိမး ပသ့ၣ်ညါကန့ၣ်လီၤ ကဲဝဲ ဘၣ်မနုၤလဲၣ်န့ၣ် ဖဲန့ၣ်န့ၣ် ဘၣ်လၢ ပှၤသံတနီၤဒီး ပှၤသံဒီး ပှၤသံတနီၤဒီး အကဲဝဲ နာ်က့ ပတဲလၢန့ၣ် အဝဲဟိပတၢ်မၤနီၣ်မၤဃါတအိၣ်ယံၤဘၣ် ဖဲကၠိဝဲန့ၣ်ကဲဝဲ မၤသံ ကၢ်လီၤ ယသ့ၣ်ညါထွဲဒီးမး ယဝဲသံလွံၢ်ဂၤ လွံၢ်ဂၤယဲၢ်ဂၤညါမး န့ၣ် ဒီးပက့ၤကွၢ် 1998 လီၢ်ခံန့ၣ် တၢ်အိၣ်ထီၣ်လၢအဂၤသ့ၣ်မတၤလဲၣ် ဘၣ်လၢပဒိၣ်အီၣ်ဆါန့ၣ် အဝဲက့ၤလီၤဖဲ 98 98 န့ၣ်ဒီး အကဲပဒိၣ်အီၣ်ဆါဒီး အဝဲသုးခိၣ်သ့ၣ်ဂ့ၤဒီး အဝဲသုးခိၣ်ယီၤမုၢ်ဒီး ပှၤဒူၣ်န့ၣ် အဝဲန့ၣ် သရၣ်လၢ်ကံၤသ့ၣ်မတၤသ့ၣ်န့ၣ် အဝဲ အက့ၤ အိၣ်လၢဝဲန့ၣ်မး လၢ မ့ၢ်ဝ့ၤကျိ မ့ၢ်ဝ့ၤထၣ်လၢန့ၣ်လီၤဒီးက့ၤလၢထံသ့ၣ်ဃံၣ်ဆူ အဝဲန့ၣ် ခိၣ်ဘီန့ၣ် ပသ့ၣ်ညါန့ၣ် က့ၤလီၤပှၤကညီကပာ်ညီဆံးလဲၣ် ခဲန့ၣ်ပကၠီန့ၣ် 100 200 ပှၤဒီးပှၤဒူဖိသဝီဒီးပှၤကၠိဖိဖဲန့ၣ်ဂၤ ထံသ့ၣ်ဃံၣ်ကၠိန့ၣ် ဘၣ်ဒီးက့ၤပာ်ဃုာ်ဖဲန့ၣ်ဒီး က့ၤပာ်ယံၤသကိးဒၣ် ပှၤကညီ 200 ဘျဲၣ် ဘူးဒီးလၢ 300 ဃၣ်ဃၣ်မး နာ်က့တၢ်ပာ်ပနီၣ်တၢ်တဲဝဲဒ်န့ၣ်လီၤ ဒွးတဘၣ်ယံၤဘၣ် အတံၤပျုၢ်တဘၣ်ယံၤဘၣ် 270 80 အသိးဆိမး အဝဲက့ၤကၠီတၢ်စုကဝဲၤ တၢ်စုကဝဲၤပာ် နာ်က့ကၠီသရၣ် ဝဲန့ၣ် သရၣ် Stanley သ့ၣ်န့ၣ် က့ၤပိာ်ဝဲပှၤခံဖဲန့ၣ်ယလီၤ ဘၣ်ယသးန့ၣ် အဝဲသ့ၣ်န့ၣ် အက့ၤမၤငြိမ်းချမ်းရေးလီၤ အက့ၤကိး လဲၣ်နဲၣ် ငြိမ်းချမ်းရေး လဲၤလဲၤရေးအဖွဲ့ ငြိမ်းချမ်းရေးလီၤ အဝဲတၢ်န့ၣ် အဝဲန့ၣ်ဟိ ထာဝရငြိမ်းချမ်းရေးမး ကၢ်သးဒဲသုးမုၢ်ဟဲမုၢ်ကၢန့ၣ် အကဲဝဲဟီၣ်တရီငြိမ်းချမ်းရေး ငြိမ်းချမ်းရေးန့ၣ် အိၣ်အါမး ပယီၤဟးကိးန့ၢ်ဝဲအမံၤန့ၣ် အကဲဝဲဒၣ် မ့မ့ၢ်လၢအဝဲသ့ၣ်အဖှဲးန့ၣ် အဝဲသ့ၣ်န့ၣ် တဖီၣ်လၢစုကဝဲၤဘၣ် လၢက့ၤအိၣ်ဂ့ၤ ကၢ်သးဝဲန့ၣ် ပှၤမုၢ်ဆ့ၣ်မုၢ်ဂီၤမး ကၢ်သးအိၣ်ဝဲဒ်န့ၣ်လီၤ ပသ့ၣ်ညါန့ၣ် 98 န့ၣ် ဘၣ်ဃးလၢခီပညီန့ၣ် အဝဲ ပှၤကညီ KNU သ့ၣ်အမၤတၢ်ဃူတၢ်ဖိးဒီး ကလုာ်ဒူၣ်ဂၤမ့ၢ်ဂ့ၤ မၤတၢ်ဃူတၢ်ဖိးဒီး အဝဲတၢ်ကရၢကရိဂၤမ့ၢ်ဂ့ၤ မ့ၢ်န့ၣ်လၢကၢ်သးအလဲၤခးက့ၤပယီၤအတၢ်လီၢ်မ့ၢ်ဂ့ၤ အလဲၤမၤငြိမ်းချမ်းဒီးပယီၤမ့ၢ်ဂ့ၤ ဒီးပယီၤဟဲထီၣ်ခးမ့ၢ်ဂ့ၤ အဂ့ၢ်တကန့ၣ်အိၣ်ဒံးဧါ 98 တီၢ်ပူၤလၢနသ့ၣ်ညါ 98 တီၢ်ပူၤန့ၣ် အကဲဝဲဒၣ် 98 န့ၣ် ယနီၣ်တဂ့ၤဘၣ် သနာ်က့န့ၣ် အကဲဝဲဒၣ် ယနီၣ်တခါန့ၣ် လၢညါကီၤလၤဝါအိၣ်တဂၤနၤ ပှၤဝဲန့ၣ် 98 အခွံဖဲန့ၣ်လီၤ ဘၣ်ယၤန့ၣ် ကီၤလၤဝါတဂၤန့ၣ် အမံၤလၢ Jay Moseley မး အကဲဝဲ အမၢယလဲၤဆှၢအီၤလၢ ဝဲဟိပယီၤကျါန့ၣ် အဝဲန့ၣ် အလဲၤလီၤလီၤဒီး ပယီၤဖီၣ်လၢမီၣ်လမၠဲၣ်န့ၣ် ပယီၤဖီၣ်လၢမီၣ်လမၠဲၣ်လီၤဒီး ပယီၤဒၢန့ၢ်လၢထီၣ်အူမး အကဲဝဲဒၣ်ပှၤန့ၣ် ပှၤအ့ကလဲၣ်လီၤ အကဲဝဲဒၣ် ယလဲၤဆှၢအီၤန့ၣ် ခီဒီးယကလဲၤဆှၢအီၤဖဲမၠၣ်ဝတံၤန့ၣ်ဒီး အဝဲသးတလဲၤဘၣ် သးပှၤဝဲ သးကလဲၤလၢဖးအါန့ၣ် ဖးအါပဆှၢတဘူၣ်ဒီး လီၤဒီးပလဲၤလီၤဆှၢလၢ 12 ဟီၣ်ကဝီၤလီၤဒီး လဲၤထံၣ်လိာ်သးတရံး 12 ခိၣ်လီၤဒီး ပဃုငါန့ၢ်အီၤ ဝဲန့ၣ်တလၢၤအချံတဘ့ၣ် လီၤပှၤဆှၢအီၤလၢ အဝဲဒၣ်လဲာ်ကီၢ်ပယီၤန့ၣ် အကဲဝဲဒၣ် လၢမီၣ်လမၠဲၣ်န့ၣ် ပှၤဆှၢ direct လၢမီၣ်လမၠဲၣ် လၢဖးအါန့ၣ် ပှၤလဲၤတဘူၣ်ဘၣ်မး ပှၤလဲၤဒိးလီၤချံလၢ အဝဲန့ၣ် ထံကျိဘျီန့ၣ် တုၤလီၤလၢဃိလီၤကျိလီၤ ပှၤလဲၤတုၤလၢမီၣ်လမၠဲၣ်မးယါန့ၣ် အဝဲန့ၣ် တသ့ၣ်ညါန့ၣ် တၢ်ဂ့ၢ်အိၣ်တၢ်တခါန့ၣ် ပှၤတဂၤန့ၣ်ခဲအံၤ ပှၤတဲယၤလၢအကဲထီၣ်ကဒါလၢသီခါသူခိၣ်ဖးဒိၣ်တဂၤမး အိၣ်လၢအ့ကလဲၣ်န့ၣ် ဝံၤလၢအဂၤန့ၣ် အကဲဝဲ ကလုာ်ဒူၣ်ဖိမၤကဒါက့ၤအဝဲဒၣ် မတၤလဲၣ် တၢ်ထံၣ်လိာ်အိၣ်သကိးလီၤဒီး သူမှဲကျိစးကၠိဧါ သူမှဲကျိလံာ်ဃံဃာ် အိၣ်တခါဒံး နာ်က့ ပသ့ၣ်ညါယါန့ၣ်ဒီး ဝဲ ဖဲန့ၣ်ဘျီန့ၣ် တၢ်ဘံဘူန့ၣ် ကၢ်သိးလၢဝဲန့ၣ် သုးရ့ၣ် 20 ဟီၣ်ကဝီၤတပၤန့ၣ် ပတဲလၢန့ၣ် ပှၤအိၣ်လၢသူမှဲ ဝဲလၢဃိလီၤကျိကၢၢ်ခိၣ် ကၢ်သိးဝဲန့ၣ် မတၤလဲၣ် ကျိပၤသ့ၣ်မတၤသ့ၣ် လၢညါသုးရ့ၣ် 20 အဟံၣ်ဖိဃီဖိ ပှၤအိၣ်ဒူၣ်န့ၣ် ပှၤပျီက့ၤလၢ ဒုက္ခသည်စခန်း မး ဟဲက့ၤပျီလၢ 98 98 99 ဒီးဝဲဒၣ်ဒူၣ်န့ၣ် အကဲဝဲဒၣ်န့ၣ် ဘၣ်လၢဒုးကၢ်သိး စးထီၣ်ဖဲန့ၣ်လီၤ ခီဖျိလၢ ဒုၣ်ဒါဝဲန့ၣ် ဟဲဒွဲၣ်ဝဲဒၣ် ဒုၣ်ဒါ ဒွဲၣ်ဝဲဒၣ်ခွ့ကလိာ်ဘျီန့ၣ် ခွ့ကလိာ်နာ်က့ၤတၢ်ပျီက့ၤအီၤလၢအိၣ်ပျၢ်မး ခွ့ကလိာ်မီကၢနီၤ ခွ့ကလိာ်မီကၢန့ၣ် တၢ်ပျီဝဲဒၣ်က့ၤလၢအိၣ်ပျၢ် တၢ်ပျီကီၢ်ဆူန့ၣ်နီၤ ကဲ 1999 န့ၣ် ဖဲလါအီးကထိဘၢၣ်န့ၣ် ဘၣ်ဃးလၢ အဝဲပယီၤကၠိဖိန့ၣ် အလဲၤ ပလဲၤတဲ ပတဲမ့ၢ်ကီး အလဲၤစံးန့ၢ် အဝဲတၢ်န့ၣ်လၢ 99 မးနီၤမးယၤ 99 အီၤ တၢ်န့ၣ် 99 လၢလါအီးကထိဘၢၣ်အပူၤန့ၣ်မး 97 န့ၣ် အဝဲသ့ၣ် အဝဲ ကီၢ်ဒၣ်မံၤဖးထီၣ်ဒီး လီၢ်ခံအဝဲသ့ၣ်မၤမၤတၢ်ဖဲန့ၣ် 97 98 99 အကဲဝဲဒၣ်ကိးလီၤသးမးလဲၣ် စွမ်းအမြင့် အဝဲ ကျောင်းသား အဝဲန့ၣ် အဝဲန့ၣ် အဖွဲ့ လဲၣ် ကဲ Bulgaria student အဝဲန့ၣ်မး အဝဲန့ၣ် army မး အကဲဝဲဒၣ်လဲၣ် ပတဲလဲၣ်န့ၣ် လဲၤမၤပြဿနာလၢဝဲန့ၣ်ဒီး ပယီၤဝဲသးယိလၢဘီကီးဒီး အိၣ်ဝဲယၤန့ၣ်ဒီး ကဲ မ့ၢ်ညါန့ၣ်န့ၣ် ဖဲ 1999 န့ၣ် အဝဲဒၣ် ပှၤကညီအက့ၤမၤကဒါ Congress လံဧါ, ကမၤလၢအမၤလၢခံကထိအီၤကညီ အစးထီၣ်မၤကဒါ Congress န့ၣ် လၢနံၣ်မတၤလဲၣ်. အဝဲဒၣ် Congress ဟဲက့ၤအိၣ်ဒၣ်လံ ဖဲ 99 ဒီးခံကထိန့ၣ် လၢခံကထိဝဲ အအိၣ်ဖဲလဲၣ်, 12 ဝီ Congress န့ၣ် 12 ဝီ Congress န့ၣ် 12 ဝီ Congress န့ၣ် အဝဲန့ၣ် 90 အဝဲန့ၣ်လီၤ 99 ဒီး ခံကထိဧါ မ့ၢ်ခံကထိ 99 လါ December ခီလၢ ခံ လါ January တၢ်မၤတၢ် တၢ်တဝီမၤဖးယံာ်ယါမ့ၢ် ဖးယံာ်ယါ ဒီလါ ဖဲန့ၣ် ပက့ၤတဲက့ၤတၢ်ဂ့ၢ်ဖဲ 99 ဒီးခံကထိအစဲးန့ၣ် ဖဲန့ၣ်ပှၤမၤ Congress န့ၣ် ယနီၣ်ဘၣ်န့ၣ် လဲၤဖဲန့ၣ်န့ၣ် ခိၣ်ဘီဟဲလီၤခးတၢ်တထံၣ်ဧါဖဲ အကဲဝဲခိၣ်ဘီဟဲခးတၢ်ဒီးပမၤ Congress န့ၣ် အဟဲလီၤန့ၣ် အဟဲထီၣ်လၢကျီၢ်ကတ့ၤန့ၣ် ဘျီန့ၣ် အဝဲန့ၣ် ပတဲလဲၣ်န့ၣ် အဗျူဟာမှူးဟဲထီၣ်ဘျီန့ၣ်န့ၣ် ပှၤန့ၢ်လံလၢဒီဖီၣ်လၢ ကြားဖြတ် အဝဲ intercept ပူၤန့ၣ် ပှၤဒုၣ်ဒါဟဲထီၣ်လံ လီၤဒီးပှၤဆှၢထီၣ် ဝဲန့ၣ် ပတဲလဲၣ်န့ၣ် ပှၤတၢ်က့ၤတဒူၣ်လီၤ လဲၤခးလိာ်သးလၢ အဝဲန့ၣ် ပတဲလၢလၢကွံလီၤဖျိကျဲဖးဒ့န့ၣ် အသးလၢချၢၣ်ကးန့ၣ် တၢ်ဒုးကဲထီၣ်ဖဲန့ၣ်တထံၣ်မး ဘျီန့ၣ်ဒီးအဝဲပယီၤ ဘျီန့ၣ်န့ၣ် နီၢ်နီၢ်သုးခိၣ်တၢ်မျၢ်န့ၣ် ဟံးမူဒါဖဲန့ၣ် သုးခိၣ်တၢ်မျၢ်န့ၣ် လဲၤလီၤဒီးလၢထံသ့ၣ်ဃံၣ်ပၤ လဲၤလၢထံသ့ၣ်ဃံၣ်ပၤလီၤန့ၣ် ဖဲန့ၣ်န့ၣ် အဝဲန့ၣ် ဝဲ ယသရၣ်မုၣ် Nightingale ဝဲသုးခိၣ်ဂၤန့ၣ် အမံၤသးပ့ၤနီၣ်လံ အကဲဝဲဒၣ်န့ၣ် အဘၣ်ဒီးမ့ၣ်ပိၢ်လီၤန့ၣ် အဝဲသံ လီၤပှၤဟဲက့ၤပာ်အကၠိၣ်ဖဲဝဲထံခးစိဒဲဖဲကွံလါအ့န့ၣ်ဒ်ဧါ အဝဲန့ၣ် လၢယိၤကီၢ်ပၤဘၣ် လၢပှၤကညီကီၢ်ပၤလီၤ ပှၤကညီကီၢ်ပၤလီၤဒီး လီၤန့ၣ် ပှၤလဲၤခူၣ်လီၤဝံၤဒီး ပှၤဟဲက့ၤအိၣ်ဖှိၣ်လီၤန့ၣ် ဝဲန့ၣ်ခိၣ်ဘီဟဲလီၤ ခိၣ်ဘီဟဲန့ၣ် ပှၤလဲၤထီၣ်ဒီးမ့ၣ်ပိၢ်ဧါန့ၣ် ပှၤတိလီၤခးလိာ်သးဖဲန့ၣ်လီၤန့ၣ်န့ၣ် စးထီၣ်ဖဲန့ၣ်လီၤဒီး ပှၤဘၣ်ပှၤ Congress န့ၣ် ဘၣ်ဖျိးသ့ဒီး ပှၤဘၣ်စံၣ်လၢယိၤကီၢ်ပၤမး အကဲဝဲစးထီၣ်ဖဲန့ၣ်လီၤဒီး အဝဲန့ၣ် ယဘၣ်ဟဲက့ၤဟံးဒၣ်ဝဲန့ၣ် ပှၤသုးဖိလၢသုးက့နွံလီၤဒီး အဝဲဟဲက့ၤဟံးန့ၢ် ဟဲက့ၤပှၤကညီ 80 ဟဲက့ၤဟံးတနၤဃီန့ၣ် ဟဲက့ၤလီၤဒီး လဲၤဆှၢလီၤဖဲန့ၣ်လီၤဒီး စးထီၣ်နုာ်လီၤဒၣ်ဖဲန့ၣ်လီၤဒီး မၤရှဲမၤပျီက့ၤတၢ်လီၢ်ဖဲန့ၣ်လီၤ ခိၣ်ဘီန့ၣ်က့ၤကဒါခိၣ်ခံ လီၤကၠီမျါသ့ၣ်အဖှဲးဟဲက့ၤထီၣ်က့ၤ လီၤဒီး ပဟဲက့ၤကိးလီၤပှၤကညီ ဖဲန့ၣ်န့ၣ် ပှၤဘၣ်ဒိတဂၤခံဂၤဒီး လၢညါဖိသၣ်တဂၤအမံၤလၢအဲၣ်ကလုာ်ပှၤထံကီၢ်ဖိတဂၤန့ၣ် အဘၣ်မ့ၣ်ပိၢ်ဖဲန့ၣ် အခီၣ်တိာ်လီၤတၢၢ်တၢၢ်လၢ 21 န့ၣ် ဘၣ်ယၤဘၣ်မ့ၣ်ပိၢ်ဖဲန့ၣ်လီၤ ကဲဝဲ အကဲဝဲပှၤဘၣ်ဒိတဘျုးဂၤဒံး မး ဟဲဘၣ်က့ၤလီၤဒီးမ့ၣ်ပိၢ်နီၤ တၢ်န့ၣ် ယဘၣ်ယဟဲက့ၤဟံးပှၤသုးဖိန့ၣ် ကီကီခဲခဲယလီၤဖဲန့ၣ် အတၢ်ဘၣ်မၤ Congress န့ၣ် ယိၤကီၢ်န့ၣ် ပယိၤနၤယဲ အပ့ၤကျဲယဲနၤ အပ့ၤကျဲလီၤဒီး ဟဲက့ၤဟံးပှၤကညီ 70 80 ဒီးကျိဒီးဝၣ်ကီကီခဲခဲလီၤ ဘၣ်ဟဲက့ၤလီၤဒီး ဘၣ်စံယိဒီးဝဲယိၤသုး ပှၤဘၣ်မူဘၣ်ဒါလၢ အစိကမီၤလၢအဒိၣ်ဒ်သိးဝဲ special force န့ၣ်လီၤဒီး အကဲဝဲလဲၤလီၤလီၤတုၤလီၤမၤဆှၢနုာ်လီၤပှၤကညီသ့ၣ်မတၤသ့ၣ် အိၣ်ဝဲဒ်န့ၣ်မး တၢ်န့ၣ် အကဲထီၣ်သးလၢယိၤသုးသ့ၣ်ဟဲလီၤအိၣ်ခိးတၢ်ယဲၢ် ဘၣ်မနုၤယိၤသုးဖါသူတၢ်ဖးသ့ၣ်မတၤ အဝဲကဲထီၣ်သးလၢတၢ်ဒုးအကဲထီၣ်ယဲၢ်လီၤဒီး ပှၤမၤ Congress ဒီးအဝဲသ့ၣ်န့ၣ် ဟဲလီၤအိၣ်ခိးတၢ်လၢယိၤကီၢ်တပၤယဲၢ်လီၤဒီး အကဲထီၣ် နာ်က့ ယိၤသုးဖါသူဟဲလီၤန့ၣ် ယလဲၤထံၣ်ဒီးဒံးမး အကဲဝဲဒၣ်န့ၣ် နာ်က့အဝဲဟဲတၢ်ဂ့ၢ်ဒ်သံကွၢ်ဒ် တမ့ၢ်တၢ်နီတမံၤဘၣ် အကဲဝဲဒၣ်ပှၤမၤ Congress ဖဲန့ၣ်န့ၣ် အဝဲသ့ၣ်ဟဲဟံး ဟဲကွၢ်ဂံၢ်ကွၢ်စၢၤတၢ် တၢ်အဝဲသ့ၣ်ဟီၣ်ကဝီၤမး ထၣ်ဖးဟီၣ်ကဝီၤမး နာ်က့အဒီး ပှၤထံၣ်ဘၣ်တၢ်ကွဲးတနီၤနီၤဒီး ဟဲဝဲဒၣ်လၢ မ့ၢ်ဟဲလူၤဃုသ့ၣ်ညါတၢ် ဃုသ့ၣ်ညါတၢ်တကပၤမး နာ်က့ အဝဲသ့ၣ်န့ၣ် တမ့ၢ်လၢ အာဏာပိုင်အဖွဲ့အစည်း ဘၣ် အကဲဝဲဒၣ်ဟီၣ်ကဝီၤမူဒါခိၣ်လီၤ နီၢ်နီၢ်ပှၤ အာဏာပိုင် န့ၣ် ဖဲန့ၣ်ခဲ ပှၤအဒိၣ်စိဖဲန့ၣ်အခါန့ၣ်န့ၣ် အကိးဝဲဒၣ်လၢ NSC National Security Council န့ၣ် အကဲလၢ หน่วยรบพิเศษ လၢ အဝဲ Special Force အဖွဲ့လၢအမၤသကိးတၢ်ဒီးပှၤန့ၣ် အဆှၢထီၣ်ဆှၢလီၤပှၤအကျဲၤပတၢ်န့ၣ် လၢတၢ်ဒုးန့ၣ် တၢ်ဖးန့ၣ် အကဲလီၤမူဒါယိယိလီၤမး အကဲဝဲန့ၣ် ပအဲၣ်ဒိး သုးခိးကီၢ်ဆၢလီၤ သုးခိးကီၢ်ဆၢလီၤ အကဲဝဲယၤန့ၣ်လီၤမး ကဲ ပက့ၤကွၢ်က့ၤဖဲ 99 လါ December န့ၣ် ပကမၤက့ၤဝဲဒၣ် အဝဲဒၣ် 12 ဝီ Congress ဒီးဖဲန့ၣ် ပတဲက့ၤလၢမုၢ်ကီးန့ၣ် တၢ်သဘံၣ်သဘုၣ်လၢကီၢ်ဆၢလၢတၢ်အိၣ်ဖှိၣ်ပူၤဒီး ဘၣ်စံၣ်ထီၣ်လၢယိၤကီၢ်ဒီးလၢခံလၢတၢ်လီၤကယဲၢ်လၢပှၤက့ၤမၤကတၢၢ်က့ၤတၢ်အိၣ်ဖှိၣ်ဖဲန့ၣ်နီၤ ခီလၢ January ဃၣ်ဃၣ် တၢ်တဘျီန့ၣ်ဒီး အကဲဝဲဒၣ်န့ၣ် အဝဲ Congress ဘၣ်ဖဲန့ၣ်လီၤဒီး ထီၣ် Congress တဝးမးတအိၣ်ဒံးဘၣ်ဒီး ကဲဝဲ အဝဲဒုၣ်ဒါဟဲဘျီဒီး ဘၣ်လဲၤမၤတၢ်လၢအဝဲန့ၣ် ယိၤကီၢ်တကၠိၢ်ဖိ ယလီၤမးပက့ၤမၤတၢ်လၢသူမှဲနံၤ သူမှဲနံၤဖဲန့ၣ်ဒီး အက့ၤထီၣ်လၢလ့ဝါတဘူၣ်ဘၣ် လ့ဝါတဘူၣ်ဘၣ် လ့ဝါတဘူၣ်န့ၣ် ပှၤက့ၤအိၣ်မး အကဲဝဲပှၤက့ၤအိၣ်ဒီးဝဲလၢပှၤ ဝဲနၤယၤဒီး လၢပှၤခိၣ်အနၢ်န့ၣ် ပှၤခိၣ်အနၢ် ပှၤပာ်မံအီၤဖဲထံကျိနံၤန့ၣ် ဖဲန့ၣ် တၢ်ဂ့ၢ် ဝဲန့ၣ် တၢ်ဂ့ၢ်န့ၣ် တၢ်ဘၣ်ထွဲဒ်အိၣ်ဝဲတခါလၢ Congress တဝီန့ၣ် သုးခိၣ်ကျၢၢ်ဘိမၠးန့ၣ် အတန့ၢ်ဂ့ၤလၢ အဝဲကရၢခိၣ်အလီၢ်ဘၣ် သုးခိၣ်ဝဲန့ၣ် ဖုဘၣ်သ့ၣ်န့ၢ်ကဒါအံၤ ကွၢ်ဒ်ဖဲန့ၣ်ဝီန့ၣ် လ့ဝါတၢ်အိၣ်ဖှိၣ်ဝဲ 12 ဝီတဝီန့ၣ် ပှၤတနီၤန့ၣ် ဘၣ်သးတဲနီၢ်ဆိလၢ ဖုထံးမီၤန့ၣ် ကသ့အနး ကဘၣ်သးလၢ ဘိမၠးန့ၣ် ထီၣ်က့ၤလီၤဒီး အဲၣ်ဒိးကၢ်သိးစွဲမဲအပုံစံန့ၣ် ပှၤတဲန့ၣ် ဖဲန့ၣ် အကဲဝဲဒၣ်နသ့ၣ်ညါထွဲဒ်လဲၣ်ဒီးလၢ ဖဲမုၢ်ဂီၤနတဲန့ၣ် တၢ်အိၣ်ဖှိၣ်တဘျီန့ၣ်န့ၣ် ပှၤထီၣ်က့ၤကီၢ်ခိၣ်တၢခံဒီး အဝဲဒၣ်ပကတဲလၢ အဝဲ နဲၣ်ရွဲၣ်ခိၣ်ကျၢၢ်သ့ၣ်မတၤသ့ၣ်န့ၣ် အလဲၤကဒါယါလဲၣ် သ့အနးဒီး ယအိၣ်ဒီးအီၤလီၤ. နာ်က့ ပတၢ်ကွဲးပှၤတဲလၢကသ့အနးဒီး ယတသ့ၣ်ညါထွဲဘၣ်, ဒီးယဆိကမိၣ်တမ့ၢ်ယဲဘၣ်. ပှၤနဲဒၣ်ကကဲထီၣ် ကကဲကီၢ် ကသ့အနးကကဲကီၢ်ခိၣ်တအိၣ်ဘၣ်. နာ်က့န့ၣ် ယသ့ၣ်ညါတခါန့ၣ် ဖဲန့ၣ် သုးခိၣ်နဒါသ့ၣ်ဟဲထံၣ်အီၤ အဝဲသရၣ်တံၤသ့ၣ်ဟဲထံၣ်အီၤန့ၣ် အခီပညီတဲလၢအခီပညီ အဝဲသုးခိၣ်ကျၢၢ်ဘိမၠးဒီး မ့ၢ်တန့ၢ်က့ၤ အဝဲကီၢ်ခိၣ်ဘၣ်ဒီး ကဲဒုၣ်ဒါကမၤဆူၣ်ထီၣ်တၢ်ဒုးလီၤဒီး ပှၤဟံးမူဒါလၢအဂၤဒီး အခီပညီလၢစံၣ်ယ့တပၤန့ၣ် လၢဒုးယၤတပၤန့ၣ် ကဲဝဲဒၣ် ပတဲလၢန့ၣ် တၢ်သ့တၢ်ဘၣ်တပှဲၤသိးသုးခိၣ်ကျၢၢ်ဘိမၠးယါယါန့ၣ် အဖီခိၣ်န့ၣ်လီၤန့ၣ် အဝဲန့ၣ် အဲၣ်ဒိးလၢသုးခိၣ်ကျၢၢ်ဘိမၠးကန့ၢ်က့ၤန့ၣ် အဝဲဆွဲမဲ မ့ၢ်တဲတၢ်ကတိၤလၢန့ၣ် အလဲၤဆွဲ အလဲၤတဲဃုာ်ဒီးအဝဲ ဖုလၢ်ရွှေ ဖုလၢ်ရွှေန့ၣ် ဟဲန့ၣ်ကဲ မုၢ်တြီၢ်ကီၢ်ရ့ၣ်ခိၣ်မး တၢ်န့ၣ် တၢ်တနံၤန့ၣ် မ့ၢ်အဆိက့ၤအကလဲၣ်သ့ၣ်ညါဝဲ တဟဲထီၣ်တၢ်အိၣ်ဖှိၣ်ယဲၢ်ဘၣ်ပှၤတဂၤန့ၣ် လီၤဒီးအတဲပၠးယၤကန့ၣ် နာ်က့မ့မ့ၢ်လၢတၢ်ကွဲးလၢမုၢ်ကနတဲလၢအကသ့အနး တဟါန့ၣ်ဒီးတအိၣ်ဘၣ် အိၣ်ဒၣ်တခါလၢ အကဆွဲန့ၢ်မဲလၢ ဘၣ်လဲၣ်ဝဲန့ၣ် ပတဲလၢ သုးခိၣ်ကျၢၢ်ဘိမၠးကန့ၢ်က့ၤအလီၢ်ယန့ၣ်လီၤဒီး ခီပညီန့ၣ် တၢ်ကတိၤဒီး အလၢအလိၤလိၤကၠူကၠူလၢအကထီဒါတၢ်ကရၢကရိဖးဒိၣ်ဒီး ယတနၢ်ဟူတဲဝဲလၢယအိၣ်ဒီး ဝဲန့ၣ် တၢ်ယလဲၤ ဝဲ ပတဲလၢန့ၣ် အဝဲလဲၤကိးယၤလၢတၢ်အိၣ်ဖှိၣ်က့မး ဘၣ်မနုၤလဲၣ်န့ၣ် ဒိတၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်လၢ ဝဲန့ၣ် ပလဲၤတၢ်သံကွၢ်သံဒိးမ့ၢ်အိၣ်လၢဘၣ်ဃးလၢသုးက့နွံဟီၣ်ကဝီၤသုး ဒုၣ်ဒါဆီလီၤအသး ဒုၣ်ဒါခိၣ်နၢ်မတၤ ဒုၣ်ဒါစုကဝဲၤမတၤ ဒုၣ်ဒါပ့ၢ်ဆါယါလဲၣ်န့ၣ် ကဲယၤဒီး ဝဲန့ၣ် ယရဲၣ်ကိးအံၤတၢ်အိၣ်ခဲလၢာ်ဘျီန့ၣ် အကဲဝဲဒၣ်လၢ ဝဲန့ၣ် ဖုဃုထၢအလီၢ်န့ၣ် အဝဲဃုထၢယၤမး လီၤဒီးအဝဲမ့ၢ်ယလဲၤထီၣ်န့ၣ်ဒီး ဝဲန့ၣ်ဖဲန့ၣ်ဂၤ သုးဖိမီၤထိတသံဒံးဘၣ်အိၣ်ဒံးက့ အလီၤဒီး တၢ်ဂ့ၢ်ဒ်အိၣ်ထဲန့ၣ်လီၤမး နာ်က့ကသ့အနးဒီးတမ့ၢ်ဘၣ် နာ်က့အကတိၤန့ၢ်ခဲဒၣ်လၢသုးခိၣ်ကျၢၢ်ဘိမၠးအဂီၢ်ဒီးမ့ၢ်တဟါန့ၣ်ဒီး ယအိၣ်ဃူဒီးတမ့ၢ်ဘၣ် တၢ်တၢ်စံၣ်စိၤတဲစိၤ နမ့ၢ်သံကွၢ်ဒီး တၢ်လၢပသ့ၣ်ညါပတဲယၤန့ၣ်လီၤမး နာ်က့ယဖးဘၣ်လံ ပှၤကွဲးဒၣ်န့ၣ်ခံဂၤ အဝဲဘိကၠီမုၣ်တဂၤ အဝဲဒၣ် သံစီၤနီၤတဂၤ အတဲဝဲဒၣ် ယဖးန့ၣ်တဲဝဲဒၣ်လၢအကသ့အနး ခီပညီန့ၣ်သ့အနးဒီး အပိၢ်စၢ်ကဲသိးနတဲန့ၣ်မး အကသ့အနးလၢဘိမၠးအဂီၢ်လီၤ ဘၣ်သ့ၣ်သ့ၣ်န့ၣ် နာ်က့အတဲန့ၣ် အလဲၤစံယိဝဲဒၣ် ဖုဘီတန့ၢ်ဘၣ် တဲဝဲဒၣ်ဘီကၠီတန့ၢ်ဘၣ်အဃိန့ၣ် အကဲအသးလၢတၢ်ရဲၣ်တၢ်ကျဲၤဝဲန့ၣ်ဟးဂီၤ ယဆိကမိၣ်န့ၣ် အကမၤဝဲပိၢ်စၢ်ယၤလၢ အဝဲလၢသုးက့ဃုလၢမုၢ်နတဲလၢမဲာ်တရီထၣ်အတၢ်ပိၢ်စၢ်ကဲသိးခံတဂၤန့ၣ်မး အပိၢ်စၢ်ကဲန့ၣ်ယၤဒီးယတသ့ၣ်ညါ ယ focus ယတဲဟီန့ၣ်လၢ ယထံၣ်လၢပှၤတၢ်ကွဲးအဃိန့ၣ် ယတဲပျးနၤ လၢနအိၣ်ဖဲန့ၣ်ဟီန့ၣ် ယဲဒၣ်ဒီး နပိၢ်စၢ်ယဲလၢဟီ ယအိၣ်ဖဲန့ၣ်ယၤဒီး သုးခိၣ်မီၤထိ သုးခိၣ်ဒိၣ်မီၤထိသ့ၣ် အဝဲဘိးတ့ၢ်ငွေဒၣ် ပှၤဒူၣ်န့ၣ်သံလၢာ်လံ မ့တမ့ၢ်ဒီးသံကွၢ်ကျၢၤ ပှၤဒူၣ်န့ၣ်သံလၢာ်ဒီး မ့ၢ်အိၣ်ယၤတဂၤ ယမ့ၢ်တဲပှၤတနာ်ယဲဘၣ်မး နာ်က့ယၤဒီး အလဲၤစံယိဖုဘီဒီး ယတသ့ၣ်ညါထွဲဘၣ် သနာ်က့ဘၣ်သ့ၣ်သ့ၣ်ဒီးကမ့ၢ်လီၤ နာ်က့ယၤဒီး ယၤန့ၣ် အတစံယိလၢ အဝဲဟိ နီတဘျီဒီး အကဲဝဲ ပှၤဆွဲပှၤဆူမဲာ်ကျါန့ၣ်ပာ်ယၤ ဆူမဲာ်ပာ်ဝဲ အကဲဝဲဒၣ်န့ၣ် နာ်က့ဒီးအတဲပှၤတခါဒီး ဘၣ်ဆွံသုးခိၣ်ကျၢၢ်ဘိးမၠးလီၤန့ၣ်ဒီး အတဲဝဲမး နာ်က့လၢအကသ့အနးလၢပှၤကၢ်သိးနတဲပှၤသူတၢ်ကတိၤပှၤကွဲးဒီး ယဆိကမိၣ်ပတီၢ်ထဲန့ၣ်ဒီးတအိၣ်ဘၣ် အကဲဝဲဒၣ် နာ်က့ဒီး တၢ်ခါန့ၣ်ဒီး မၤတဘၣ်အီၤ အကဲ လဲၤလၢတၢ်စံၣ်စိၤတဲစိၤဒီး ပှၤအဂၤဆၢတဲာ်လီၤဝဲန့ၣ် အကဲဝဲဒၣ် ဒ်လဲၣ်လီၤန့ၣ် ပတမ့ၢ်လၢပဟဲမၤအငြိမ်းခိၣ်ဘၣ်န့ၣ် ပထံၣ်လၢပှၤတၢ်ကွဲးဒီး ပတဲပၠးဒီးတၢ်အိၣ်သး ပထံၣ်ဒီးပတဲပၠးဒီးအဝဲသ့ၣ်ညါဒီးအဝဲတဲပၠး အဃိန့ၣ်ဒီး အိၣ်ဒၣ်လၢ ပှၤလၢဒိကနၣ်တၢ်တဖၣ်တၢ်ဆၢတဲာ်လီၤ. ဒီးဖဲန့ၣ် ပက့ၤကွၢ်စ့ၢ်ကီး ဘျီဝဲန့ၣ်န့ၣ် ပှၤကန့ၢ်က့ၤပှၤသ့ၣ်တဖၣ်န့ၣ် မတဂၤလဲၣ်, ဒီးပှၤလၢအပျိာ်ဒီးအသးတမံဘၣ်သ့ၣ်တဖၣ်န့ၣ် မတဂၤလဲၣ်. အကဲထီၣ်သးလၢခဲအံၤပတဲအီၤန့ၣ် အကဲထီၣ်သးလၢ အတၢ်ဂ့ၢ်န့ၣ် KNU ပူၤစ့ၢ်ကီး အိၣ်ဝဲဒၣ်ခံဒူၣ်ခံဒူၣ် အဝဲသ့ၣ်စွဲမဲဂုာ်မဲ စွဲလီၤသးမဲဘၣ်သး ကဲခိၣ်လၢလၢန့ၣ် အိၣ်ယံၤအဃိန့ၣ် အပိစၢ်န့ၣ် ကဲထီၣ်သးယဲလဲၣ် တၢ်သံဘုၣ်စးထီၣ်သးဖဲန့ၣ် ခီၣ်ထံးခီၣ်ဘိမၤသးဒ်လဲၣ်. ပမ့ၢ်တဲန့ၣ် အစးထီၣ်ဖဲန့ၣ်သးသ့, အဝဲနာ်က့ဒီး ပတတဲလၢၤဘၣ်လၢအသ့စ့ၢ်ဘၣ် ဘၣ်မနုၤလဲၣ် ပမ့ၢ်တဲဒီး အမ့ၢ်တလိၣ်ဘၣ်ပှၤနၢ်ဘၣ် မ့ၢ်အဆိၣ်ပှၤဒီး ဝဲပတူၢ်တန့ၢ်ယ့ၢ်ဘၣ်, အကဲဝဲစးထီၣ်ဖဲန့ၣ်န့ၣ် နတဲပှၤလၢအတန့ၢ်က့ၤ ပှၤအန့ၢ်လီၢ်အါထီၣ်န့ၣ် အကဲအိၣ်ဒီဒူၣ်ပှၤသီဟဲနုာ်လီၤဒီဒူၣ်မး, အကဲဝဲနာ်က့ ဝဲဖုဘၣ်သ့ၣ်န့ၣ် အန့ၢ်ကီၢ်ခိၣ်အလီၢ်, နာ်က့န့ၣ်န့ၣ် နတဲလၢပှၤတန့ၢ်အလီၢ်န့ၣ် လၢအကျါန့ၣ် ပာ်ဒီးဖုၣ်ဆၢဆၢယ့ၢ်မး အကဲဝဲ ဖုၣ်ဆၢဆၢန့ၣ် အကဲကီၢ်ခိၣ်ခံမး, အဝဲ လၢထီဘိကမံးတံာ်အပူၤပာ်နာ်က့န့ၣ် အကဲတန့ၢ်လၢၤလၢ အဝဲကံငါကံအပူၤလၢၤဘၣ်မး အကဲဝဲ ကန့ၣ် ဝံၤလီၤန့ၣ်န့ၣ် ပှၤတန့ၢ်အလီၢ်ဘၣ်န့ၣ် အကဲဝဲကၢ်သိးဝဲန့ၣ် လၢကတီၤဆိထီဘိကမံးတံာ်န့ၣ် အဝဲဟိသရၣ်တံၤမသ့ၣ်သ့ၣ် အဝဲသုးခိၣ်နၢၤဒါသ့ၣ်န့ၣ် တန့ၢ်က့ၤလၢအလီၢ်ယ့ၢ်ဘၣ်, အကဲဖဲန့ၣ် အတၢ်န့ၣ်သံကွၢ်လၢကစၢ်လီၤ နသံကွၢ်ယၤယတဲတဘၣ်ယ့ၢ်ဘၣ်, အကဲဝဲဒၣ်ဒီး အဝဲအိၣ်ဝဲဒၣ်ကန့ၣ် တၢ်သးတမံဘၣ်အိၣ်ထီၣ်မး ကၢ်သိးပတၢ်သ့ၣ်ညါထွဲန့ၣ်ဒီး တၢ်စိၤတဲစိၤပတလံၣ်ဘၣ်မး တၢ်သးတမံအိၣ်ထီၣ်ခီဖျိ အဝဲသ့ၣ်မၤတၢ်ဃုထၢ 10 ဝီတဝီန့ၣ် တန့ၢ်ဘၣ်လီၤန့ၣ် ဖဲန့ၣ် အဝဲဘၣ်သးပာ်ဒ့ၣ်ပာ်ကမၣ်ဝဲလၢအထီၣ်ပၢတၢ်မ့ၢ်ဂ့ၤဒီး ဘၣ်တၢ်ပာ်ဒ့ၣ်ပာ်ကမၣ်စးထီၣ်သးလၢ တချုးညါယကဲထီၣ်ဘၣ်အဂ့ၢ်န့ၣ် အဝဲအပိစၢ်န့ၣ် စးထီၣ်သးဖဲန့ၣ်တဝီ ဒ်သိးယသ့ၣ်ညါထွဲန့ၣ် အမ့ၢ်ဘၣ်တဘၣ်မ့ၢ်ကမၣ်ကမၣ်ဒၣ်ဝဲ ဒီးဖဲန့ၣ်ပှၤလၢအန့ၢ်ခီန့ၣ် တၢန့ၣ် ဖုဘၣ်သ့ၣ်, ဖုဘၣ်သ့ၣ်, ခံခီန့ၣ် အဝဲဖုဘိမၠး, ဖုဘိမၠးန့ၣ် ကဲထီၣ်ကရၢခိၣ်ခံ, ဝံၤလီၤန့ၣ် ဖီၣ်တွဲဃုာ်ဒီးတၢ်ဒီသဒၢဝဲၤကျိၤခိၣ်, အနဲၣ်ရွဲ နဲၣ်ရွဲခိၣ်ကျၢၢ်န့ၣ် အကဲထီၣ်က့ၤလၢဝဲပဒိၣ်မၤရှး, အဝဲနဲၣ်ရွဲခိၣ်ကျၢၢ် သဃဲအီၤန့ၣ် အဝဲန့ၣ်ပဒိၣ်ထူထူလ့, တၢ ခံန့ၣ် အဝဲပဒိၣ်ဒ့ဝဲသးကပီၤမး, အဝဲအိၣ်ဝဲန့ၣ် အဝဲန့ၣ် ကံငါကံ အဝဲ ကံငါကံန့ၣ် ပှၤယဲၢ်ဂၤ, နတဲလၢပှၤတပာ်လၢၤဘၣ်န့ၣ် လၢဖုၣ်ဆၢဆၢန့ၣ် တပာ်လၢၤဘၣ်လၢကံငါကံ, ကဲဝဲန့ၣ် ဖဲဖဲန့ၣ်လီၤန့ၣ် ပက့ၤကွၢ်က့ၤဒီးဖဲဖဲန့ၣ် တၢ်ပၢၢ်ဆၢတၢ်အိၣ်သးန့ၣ် ဖဲဖဲန့ၣ် တၢ်ဃုထၢတဘျီန့ၣ်ဝံၤဒီး အကဲသးလၢတၢ်စးထီၣ်သးလၢ ပကတဲလၢ တၢ်ပၢၢ်ဆၢတၢ်လဲၤကျဲ အတၢ်သးတမံလီၤသးဘၣ် အိၣ်ထီၣ်တစဲးတစဲးဒီး ဖဲန့ၣ်စ့ၢ်ကီးပက့ၤကွၢ်က့ၤဒီး ဖဲန့ၣ် ဒုၣ်ဒါစ့ၢ်ကီးအဝဲသ့ၣ်စးထီၣ် သူဝဲဒၣ်လၢပကတဲလၢ တၢ်ကမၤလီၤဖးတၢ်အဂီၢ်မ့ၢ်ဂ့ၤ ဒ်သိးလၢကစံယိ ကတီၢ်သဲၣ်ဖးကစံယိဝဲဒၣ်မ့ၢ်ဂ့ၤအဂီၢ်န့ၣ် ကစးထီၣ်သးဖဲလၢ 2000 ဆူမဲာ်ညါ ပကစးတဲလီၢ်ခံတဆၢဒီး ခဲခီဒီး လၢ 1990 ဒီးလၢ 2000 န့ၣ် တၢ်လၢပသ့ၣ်ညါန့ၣ်အိၣ်ဖဲလီၤ. အါန့ၢ်န့ၣ်ဒ်အိၣ်ဒံး နသ့ၣ်ညါအိၣ်ဒံးဧါ. အအိၣ်လၢအပြံဒံဒုၣ်န့ၣ် လိၣ်တဲလီၤလီၤ ထီၣ်ထီၣ်တၢ်လီၤ. အဃိန့ၣ်ဒုး ကဲ မ့ၢ်ကန့ၣ်န့ၣ်ဒုး လၢနဘၣ်သးတဲတအိၣ်နီတမံၤလၢၤဘၣ်နီၤ. ယတဲတအိၣ်နီတမံၤလၢၤဘၣ်. တၢ် ယတဘၣ်သးတဲနီတမံၤ နသံကွၢ်ယၤ ယဘၣ်တဲအီၤ. ကဲ အိၣ်ဒီး နာ်က့အီၤဒုးအိၣ်လၢ ပမၤသကိးတၢ်ဘၣ်ဃးလၢပတဲကွံာ်ဝဲတၢ်ပၢၢ်ဆၢတဲစိၤတဲစိၤဒီးပတဲလီၤအဃိနီၤဒီး ပှၤတနီၤလၢကနၣ်ဘၣ်နၤဒီးတနီၤတဘၣ်နၤ ဘၣ်ဆၣ်သနာ်က့ပတဲအီၤလၢအမ့ၢ်ဝဲဒၣ် တဲစိၤတဲစိၤတၢ်လဲၤကျဲဒီး ပဃုသ့ၣ်ညါဒီးပတဲက့ၤ ဒီးလၢဖိလံၤ ကသ့ၣ်ညါဒ်သိးပတဲညီနုၢ်အသိးနီၤ. အဃိန့ၣ်ဒုး တၢ်ထီလံအဃိန့ၣ် ယကနီၤဖးလီၤခံဆၢအသိးန့ၣ်နီၤ လၢ video တၢ်လၢ 90 တုၤလၢ 2000 န့ၣ် ပကပာ်ပတုာ်ဖဲလီၤ. လၢတဟါညါဘၣ်တဲသုဝဲဒၣ်လၢ တၢ်ဘျုး အမၤကျိလီၤပ့ၤလီၤ လီၤပ့ၤကျဲလီၤဒ်မး ခံဝီ.